ဂီၤနံၤဟါနၤလၢအဂ့ၤ, အိၣ်ဆူၣ်အိၣ်ချ့အိၣ်မုာ်ဆိးပၢၤ မိၢ်ပၢ်ဖံဖု ဒီပုၢ်ဒီဝဲၢ်လၢ ဟဲဒိကနၣ်က့ၤတၢ်ဃဲၤပူသ့ၣ်တဖၣ်ကိးဂၤဒဲးနီၤ. ဒီးတဟါညါအံၤဒုး တဒံးဘၣ်ဒံးဂၤဘၣ်, တဟါညါဒုး ယကဟဲတဲန့ၢ်သု ဘၣ်ဃးဒီးမိၤဆိဖါမဲာ်ဘှံးဒီးမိၤဆိဖါဘှံးဘှးအကုာ်ဃုမ့ၢ်နီၤ. ဒီးမ့ၢ်ကတၢၢ်လံဧါ တကတၢၢ်လံဧါဒုး ယတဲအီၤတံၢ်တသ့ဘၣ်, နမ့ၢ်လံာ်ဒုး ပှၤကွဲးန့ၢ်ယၤလံာ်ဒုး အိၣ်ဘျုးကဘျံး အဃိသတးန့ၣ်ဒုးနီၤ ဖးမ့ၢ်တလၢာ်ဘၣ်ဒုး တဲတလၢာ်ယဘၣ်. အဃိသတးန့ၣ်နီၤ အဝဲမ့ၢ်လဲၣ် မ့ၢ်ပှၤကနၣ်မုာ်ဧါတမုာ်ဧါဒုး ယတယာ်တဘၣ်ဘၣ်နၤဧၢ, သနာ်က့သ့ၣ်နီၤ အဝဲန့ၣ်သုမ့ၢ်ကနၣ်လံဒီး ဝံသးစူၤနီၤ အိၣ်ခိးဒိကနၣ်တံၢ်လၢကတၢၢ်ကတၢၢ် ဘၣ်မနုၤဃိလဲၣ်, နသုကနၣ်မ့ၢ်တကတၢၢ်ဘၣ်ဟီဒုး နသုတသ့ၣ်ညါဘၣ်နီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢကဲထီၣ်သးဒ်လဲၣ်ဒ်လဲၣ်မ့ၢ်နီၤ. ဒီးပှၤကညီလၢအသီမ့ၢ်အိၣ်ဟီနီၤ နသုမ့ၢ်ကနၣ်ဘၣ် အဝဲ မိၤဆိဖါမဲာ်ဘှံးအကုာ်ဃုဒီး နသုမ့ၢ်တနၢ်ပၢၢ်ဘၣ်န့ၣ်နီၤ ဝံသးစူၤ အဝဲက့ၤကနၣ်က့ၤလၢအကုာ်တၢတုၤလၢအကုာ်ဃုမး နသုကနၢ်ပၢၢ်မ့ၢ်နီၤ. အဃိသတးန့ၣ်နီၤ ပတဲအါတဲကၢလၢၤဘၣ် ဒ်လဲၣ်ဒ်လဲၣ်ဂ့ၤန့ၣ် ပကလဲၤလၢပတၢ်တဲပူၤဖိလီၤ. ဒီးဖဲအကုာ်ယဲၢ်န့ၣ်မ့ၢ်နီၤ ယတဲန့ၢ်သုတုၤဖဲ မိၤဆိဖါမဲာ်ဘှံးန့ၣ် တဲပြဲၢ်မိၢ်ပှၢ်တဒုန့ၣ် ယူၤတဲာ်အဝဲန့ၣ် အသးန့ၣ်ပှၢ်ညၣ်လီၤမးတလိၣ်မ့ၢ်နီၤ. ဘျီဒီးအတခွါ အဝဲဖါဘှံးဘှးန့ၣ် အတခွါမိၤဆိဖါဘှံးဘှးန့ၣ် ကဘၣ်ကွၢ်ထွဲက့ၤဝဲဒၣ်ဒူသဝီမ့ၢ်နီၤ ခီဖျိလၢ အဝဲမိၤဆိဖါမဲာ်ဘှံးန့ၣ် အဘၣ်ဒိဘၣ်ထံးလံအဃိန့ၣ် ဒီးအမါန့ၣ်မ့ၢ်နီၤ ကူစါယါဘျါဝဲလဲၣ်လီၤနီၤ ဒ်သိးအဝၤန့ၣ် အတၢ်ဆူးတၢ်ဆါန့ၣ်ကဘျါဂ့ၤန့ၣ် အမါန့ၣ်ဂုာ်ကျဲးစၢးကူစါဝဲ ကူစါဝဲနီၤ ကူစါဝဲနာ်က့သ့ၣ်တန့ၢ်လၢၤဘၣ်နီၤ. အတၢ်ဆါန့ၣ်မ့ၢ်နီၤ ပမ့ၢ်ဘၣ်တဲန့ၣ် အတၢ်န့ၣ် ဒ်ယံာ်ဒ်နးထီၣ် ဒ်ယံာ်ဒီးဒ်နးထီၣ် ဒ်ယံာ်ဒီးဒ်နးထီၣ်နီၤ. ဒီးအကစၢ်နာ်က့သ့ၣ်ကိးဝဲတကဲလၢၤဘၣ် တဘျီန့ၣ်ဒုး အဝဲကိးဝဲဒၣ်အမါန့ၣ် တဲဝဲဒၣ်မါဧၢ အံၤဒုး ကိးန့ၢ်သး သးတခွါ ဖါဘှံးဘှးဒ်နီၤ အမ့ၢ်ဟဲလၢသးအိၣ်တကၠိဖိ အဝဲတဲဝဲဒၣ်အမါယဲန့ၣ်မ့ၢ်နီၤ အမါန့ၣ်လဲၤကိးဝဲဒၣ်အဝဲ အတခွါဖါမဲာ်ဘှံးလီၤ. လဲၤကိးဘၣ်ဒုး အဝဲအတခွါဖါမဲာ်ဘှံးသ့ၣ်နီၤ ဟဲလီၤ. ဟဲဘၣ်ဒုး တဘျီန့ၣ်ဟဲတုၤလၢအတခွါဖါမဲာ်ဘှံးအိၣ်ဘျီဒုး ဆ့ၣ်နီၤအိၣ်ဝဲဖဲအတခွါဖါမဲာ်ဘှံးကပၤဘၣ်နီၤ တဘျီန့ၣ်အတခွါတဲအီၤ ဖါဘှံးဘှးဧၢ အံၤဒုး သးတၢ်ဆါတခါအံၤဒုး သးကိးတကဲလၢၤဘၣ် အံၤဒီး အဝဲနသူၣ်မ့ၢ်အိၣ်သးမ့ၢ်အိၣ်ဒီးဝံသးစူၤနီၤ မၤကတၢၢ်က့ၤန့ၢ်သး တၢ်အိၣ်မူချ့ချ့ဒၣ်. တဘျီန့ၣ် အဝဲမိၤဆိဖါဘှံးဘှးန့ၣ် ကွၢ်လီၤဝဲဒၣ်တခွါဖါမဲာ်ဘှံးန့ၣ် ဒီးခွါဒီး နၤတဂၤမ့ၢ်နပျုၢ်ဧါ တၢ်ဆူးတၢ်ဆါဒီးပှၤကူစါန့ၣ် ကညီကညီန့ၣ် ဘျါလီၤ တဘၣ်လိၣ်ကိၢ်ဘၣ်လိၣ်ဂီၤဘၣ်လိၣ်တၢ်နီတမံၤဘၣ် ဘျါလီၤကၠိဖိန့ၣ်. အတခွါဖါမဲာ်ဘှံးန့ၣ် ကွၢ်ထီၣ်ဝဲဒၣ်အမဲာ်တဲဒၣ် ဖါဘှံးဘှးဧၢ ယတဲနၤဝံၤလံ ယကိးတကဲလၢၤဘၣ် ယမၤတပ့ၢ်လၢၤဘၣ်. တဘျီန့ၣ် အဝဲအိးလီၤဝဲအသးန့ၣ်ပှၢ်သ့ၣ်နီၤ ပှၤနီၤ အတၢ်ဂံၢ်ထီၣ်ညါမးတဘိ တဘိတဘိနီၤ ဘၣ်မနုၤဃိလဲၣ် ခဲတၢ်နါမုၢ်ပှၢ်တဒုန့ၣ် ကၠီၤဝဲဒၣ်အသးန့ၣ်ပှၢ်ညၣ်တလိၣ်န့ၣ်မ့ၢ်နီၤ အစုမ့ၢ်လီၢ်သ့ၣ်တဖၣ်န့ၣ် အတၢ်အိၣ်တ့ၢ်လၢအစုအပျၢ်အဃိန့ၣ် ပမ့ၢ်ဘၣ်တဲန့ၣ် အတၢ်ဂံၢ်ထီၣ်လီၤမ့ၢ်နီၤ လါကၠီနီၤ တဘျီန့ၣ်ဒုး မ့မ့ၢ်အမဲာ်မိၤဆိဖါမဲာ်ဘှံးအမဲာ်သၣ်တဘ့ၣ်န့ၣ်ဒုးနီၤ နမ့ၢ်ကွၢ်ဒုးန့ၣ် တလီၤဂာ်ပှၤခူ တလီၤဂာ်ပှၤကညီလၢၤဘၣ်နီၤ လီၤဂာ်လၢပျုၤ လီၤဂာ်လၢစၢၤ လီၤဂာ်လၢတၢ်ဝံတၢ်နါ တဘျီန့ၣ်နီၤ အဝဲတဲလၢတခွါဝံၤဒီး တခွါန့ၣ်နမၤသံအီၤဘၣ် နမၤသံအီၤတဘူၣ်ဘၣ် ဘၣ်မနုၤဃိလဲၣ် တခွါအိၣ်တဂၤလီၤမ့ၢ်နီၤ မ့ၢ်မၤသံဘၣ်ဒီး တခွါတအိၣ်လၢၤဘၣ်နီၤ တဘျီန့ၣ်ဒုးနီၤ အဝဲ မ့မ့ၢ်အမါနီၤ ဟးဃုဝဲကသံၣ်ကသီလၢကယါဘျါဝဲဒၣ်အဝၤလီၤ သနာ်က့သ့ၣ်န့ၣ် အဝဲယါဝဲနာ်က့သ့ၣ်န့ၣ် တၢ်ဆါန့ၣ်ဒ်ဒ်နးလီၤ တဘျီန့ၣ် ပမ့ၢ်တဲလၢအချ့န့ၣ်မ့ၢ်နီၤ အဝဲ အိၣ်ဝဲက့န့ၣ်နီၤ အဝဲ အနံၣ်အလါအသီပူၤကွံာ်ဝဲနီၤ ပူၤကွံာ်ဝံၤဒီး မိၤဆိဖါမဲာ်ဘှံးန့ၣ် အဝဲတၢ်ဆါန့ၣ် နးထီၣ်နးထီၣ်နးထီၣ်ဝံၤဒီး တၢ်တဲဒၣ်နီၤ အသးသမူ အသးသမူပာ်ဃုာ်ဝဲနီၤ တုၤမ့ၢ်လၢအဝဲ မိၤဆိဖါမဲာ်ဘှံးန့ၣ် အဝဲသံနီၤ သံဝံၤဒီး အဝဲ အသံဘၣ်နီၤ ပှၤဒုးအီၣ်လုၢ်အီထံမ့ၢ်နီၤ အသံဝံၤဒီး ပှၤဒုးအီၣ်လုၢ်အီထံလီၤ ပှၤဒုးအီၣ်လုၢ်အီထံဝံၤဒီး ဖဲပှၤကၠီၤထီၣ်ခါန့ၣ်မ့ၢ်နီၤ လၢမနုၤလဲၣ် အခုတခၢၣ်ဖျါန့ၣ် အဝဲကွဲးတ့ၢ်ဃာ်ဝဲလံတဘ့ၣ်မ့ၢ်နီၤ တချုးအသံဘၣ်န့ၣ် တဘျီန့ၣ် အမါန့ၣ်ဟံးထီၣ်ဝဲနီၤ ဟံးထီၣ်ဝံၤဒီးဖးကွၢ်ဝဲဒၣ် အဝဲ အကွဲးဝဲလံမ့ၢ်နီၤ တဲဒၣ် ဆူယမါအိၣ်နီၤ အံၤဒုး ယမ့ၢ်သံဒုး ဝံသးစူၤနီၤ တဘၣ်လိၣ်ဟံးနဝၤအသီလၢ ပှၤဃၣ်ဃၢၤတဂ့ၤနီၤ မ့ၢ်သ့မ့ၢ်ဘၣ်န့ၣ် ဟံးက့ၤလၢယတခွါန့ၣ် ယတခွါန့ၣ် အဝဲကဲဝဲဒၣ် ယစၢၤယသွဲၣ်အံၤလီၤနီၤ အဃိသတးန့ၣ် နမ့ၢ်အဲၣ်က့ၤနဝၤအသီဒီး အဲၣ်က့ၤလၢယတခွါန့ၣ် တဘျီန့ၣ်နီၤ အဝဲ အလံၤန့ၣ်ကတၢၢ်ဖဲန့ၣ်လီၤ. ဘျီနီၤ အဝဲမၤဘူၣ်ဒီးအဝၤ မၤဘူၣ်ထီၣ်ဝဲဝံၤဒီး လဲၤခူၣ်လီၤဝဲဃဲနီၤ, လဲၤခူၣ်လီၤဝဲဒၣ်ဃဲ, လဲၤခူၣ်လီၤဝဲဝံၤလံနီၤ, လဲၤခူၣ်လီၤဝဲဝံၤဒီး အဝဲ တၢ်တဟါန့ၣ်မ့ၢ်နီၤ အဝဲလဲၤဝဲဒၣ်လၢ အဝဲ မိၤဆိဖးဘှံးဘှးအိၣ်န့ၣ်, လဲၤဝဲဒၣ်လၢမိၤဆိဖးဘှံးဘှးအိၣ်ဝံၤဒီး အဝဲလဲၤဖဲလီၤဝဲလၢလံၤလံၤတက့ၢ်နီၤ. အဝဲတဲဝဲဒၣ် နမ့ၢ်အဲၣ်နတခွါဒီး နမ့ၢ်သးအိၣ်ဝဲဒၣ်နတခွါန့ၣ် မၤလၢပှဲၤအတၢ်ကတိၤအံၤနီၤ. ယဲဒုးယအဲၣ်အီၤ, ယအဲၣ်အီၤလၢယသးဒီဖျၢၣ်လီၤ. သနာ်က့သ့ၣ်န့ၣ် မၤတသ့မၤတဘၣ်ဘၣ်နီၤ, ယကွၢ်နၢ်လီၤမ့ၢ်နီၤ, ယဲဒုး ယကဲဒၣ်ပှၤမုၣ်ပှၢ်လံအဃိသတးန့ၣ် ဖးလံာ်တဘ့ၣ်ဒီးအဝဲဆိကမိၣ်ထံအီၤနီၤ. တဘျီန့ၣ် အဝဲဖဲလီၤဝဲ အဖဲလီၤဝဲဒၣ်မနုၤလဲၣ်, အဝဲမိၤဆိဖးဘှံးဘှးအလံာ်ဝံၤဒီး ဟဲက့ၤလၢဟံၣ်လီၤနီၤ. အဝဲ မ့မ့ၢ်အဝဲ မိၤဆိဖးမ့ၢ်ဘှံးအမါန့ၣ် တဘျီဟဲက့ၤဝံၤလီၤ မ့မ့ၢ်လၢအဝဲ မိၤဆိဖးဘှံးဘှးဟီနီၤ, အဝဲကွၢ်လီၤဝဲလံာ်တဘ့ၣ်န့ၣ်နီၤ, ကွၢ်လီၤဝဲလံာ်တဘ့ၣ်န့ၣ်ဒုး ပမ့ၢ်ဘၣ်တဲန့ၣ် အဝဲကွၢ်လီၤဝဲဘျီဃီန့ၣ် အဝဲသ့ၣ်ညါလံနီၤ, အတခွါဒုးတဘၣ်သးမၢဝဲဒၣ်လၢ အမါန့ၣ် အဲၣ်ဒိးဘၣ်ဃၣ်ဃၢၤဘၣ်အဲၣ်ဒိးအီၤလီၤ. တဘျီန့ၣ်မၤတဘၣ်ဘၣ်နၤဧၢနီၤ, မၤတဘၣ်ဘၣ်ဒီး အဝဲက့ၤလၢအမိၢ်န့ၣ်နီၤ, မိၤဆိဖးဘှံးဘှးန့ၣ် အဝဲက့ၤလၢအမိၢ်ဝံၤဒီး အဝဲက့ၤတဲဘၣ်ဃးအမိၢ်တၢ်ဂ့ၢ်တၢ်ကျိၤလၢ အတခွါပာ်တ့ၢ်ဝဲဒၣ် အဝဲ လံာ်တဘ့ၣ်န့ၣ်မ့ၢ်နီၤ. တဘျီဒီး အဝဲအမိၢ်န့ၣ်နီၤ တဲဝဲဒၣ်အဖိခွါဖးဘှံးဘှးန့ၣ်, တဲဒၣ်ဖိခွါဧၢနီၤ, နကၠီအီၣ်မၢနၤဒီးမၤယါနီၤ, အံၤဒီး တမ့ၢ်ဒၣ်ပှၤဂုၤပှၤဂၤအမါဘၣ်, မ့ၢ်ဝဲဒၣ်နကၠီအမါလီၤ. အဃိသတးန့ၣ်ဒီး အဝဲ နကၠီဘၣ်သးမၢလၢ နချံနသးအါထီၣ်ဒီးအမါဒီး ကဲဂ့ၤနီၤ. တဘျီန့ၣ်နီၤ အဝဲ တဲကျၢၤအမိၢ်ဝံၤဒီးအမိၢ်န့ၣ် ဟ့ၣ်အီၤတၢ်ခွဲးတၢ်ယာ်လၢအဝဲကဟံးဝဲ, ဒီးအဝဲ တဲအမိၢ်လၢမ့ၢ်နီၤ သးကမၤလၢမၤပှဲၤဒၣ်ဝဲ ဘၣ်ဃးဒီးသးကၠီအတၢ်မၤလိာ်သးန့ၣ်. တဘျီန့ၣ် အဝဲမုၢ်ဝါတနံၤဘီဒီး အဝဲတဲကျၢၤဘၣ်ဝဲပှၤသူၣ်က့သးပှၢ်ဒီး ဖျီကဒီးသးလီၤ. ဖျီကဒီးသးတဝီလီၤ. ဖျီသးတဝီနီၤ တၢ်တအိၣ်ဃုာ်လီၤနီၤ. ပမ့ၢ်တဲန့ၣ်နီၤ တၢ်နါမုၣ်ပှၢ်တဒုန့ၣ် စံၣ်ကၠီၤဝဲဒၣ် အဝဲ ကလဲၤမိၤဆိဖးမ့ၢ်ဘှံးအသးန့ၣ်ပှၢ်ညၣ်တလိၣ်မ့ၢ်နီၤ, အသးန့ၣ်ပှၢ်ညၣ်တလိၣ်ဝံၤဒီး ပမ့ၢ်ဘၣ်တဲန့ၣ် ဒ်သိးဒီးအဝဲက့ၤမၤဝဲလၢတၢ်အိၣ်တၢ်ဖီမ့ၢ်နီၤ, က့ၤမၤဝဲလၢတၢ်အိၣ်တၢ်ဖီန့ၣ် အဝဲ ဒ်သိးမိၤဆိဖးမ့ၢ်ဘှံးန့ၣ် အသံလံမ့ၢ်နီၤ, အသံဘီဒီး တၢ်နါမုၣ်ပှၢ်တဒုန့ၣ် အဝဲဟဲဝဲဒၣ်လၢမိၤဆိဖးမ့ၢ်ဘှံးအပူၤန့ၣ် ဟဲဝဲဒၣ်လၢမိၤဆိဖးမ့ၢ်ဘှံးအပူၤဝံၤဒီး အသးန့ၣ်ပှၢ်ညၣ်တလိၣ်န့ၣ်မ့ၢ်နီၤ ဟဲကၠီၤဃုာ်ဝဲဒၣ်. တဘျီန့ၣ် ပမ့ၢ်ဘၣ်တဲန့ၣ် အဝဲ ခူၣ်ထီၣ်က့ၤဝဲဒၣ်မနုၤလဲၣ် မိၤဆိဖးမ့ၢ်ဘှံးနီၤ, ခူၣ်ထီၣ်က့ၤဝဲဒၣ်မိၤဆိဖးမ့ၢ်ဘှံးဝံၤဒီး အိးထီၣ်ဝဲဒၣ်တလါန့ၣ်ခရါနီၤ. တဘျီန့ၣ် အဝဲပာ်လီၤဝဲဒၣ် အသးန့ၣ်ပှၢ်ညၣ်ဖဲ အဝဲစံၣ်ကၠီၤဝဲတလိၣ်န့ၣ် တီတီဖဲဖဲမိၤဆိဖးမ့ၢ်ဘှံးအသးန့ၣ်ပှၢ်ညၣ်လီၤမးတလိၣ်န့ၣ် ပာ်လီၤဝဲဒၣ်ဃဲ ပာ်လီၤဝဲဃဲဝံၤဒီး တကၠိဖိနီၤ မိၤဆိဖးမ့ၢ်ဘှံးန့ၣ် အဝဲမဲာ်သၣ်ချံကၠီညါဃီပူၤနီၤ, မဲာ်သၣ်ချံကၠီန့ၣ်နီၤ မဲာ်သၣ်ချံအပူၤန့ၣ်ဂီၤကၠီနီၤ အဝံထီၣ်နါအီၤလံ. တဘျီန့ၣ် အဝဲဂဲၤဆၢထၢၣ်ဘၣ်နီၤ, အဝဲဂဲၤဆၢထၢၣ်ဘၣ်ဒီး အဝဲချုးလီၤခီလၢ အဝဲ တၢ်နါမုၣ်ပှၢ်မဲာ်ညါန့ၣ်နီၤ. တဘျီန့ၣ် အဝဲတဲဝဲဒၣ် အဝဲတဲထီၣ်ဝဲဒၣ်တၢ်နါမုၣ်ပှၢ်နီၤ, ကစၢ်မုၣ်ဧၢ တဲဒၣ် ယဘၣ်မၤန့ၢ်နၤမနုၤလဲၣ်. တဘျီနီၤ တၢ်နါမုၣ်ပှၢ်တဒုန့ၣ်နီၤ အဝဲနံၤထီၣ်ညါန့ၣ်နီၤ နံၤထီၣ်ညါ တဘျီန့ၣ်နီၤ တၢ်နါမုၣ်ပှၢ်တဒုန့ၣ် အဝဲနံၤထီၣ်ဝံၤဘျီန့ၣ် အဝဲတဲဝဲဒၣ်မိၤဆိဖးမ့ၢ်ဘှံးန့ၣ်, နၤန့ၣ် နကဲထီၣ်ဝဲဒၣ်ယပျဲၢ်လံ, အဃိသတးန့ၣ် နကဘၣ်ပိာ်ယခံနီၤ. ဘျီဒီးမိၤဆိဖးမ့ၢ်ဘှံးန့ၣ် တဲဒၣ် မ့ၢ်ယကပိာ်နခံနီၤ. တဘျီဒုနီၤ အဝဲက့ၤကွဲဒၣ်မိၤဆိဖးမ့ၢ်ဘှံးလၢနီၤ အိၣ်တၢ်လီၢ်လၢလ့ပူၤတဆူန့ၣ် က့ၤကွဲမိၤဆိဖးမ့ၢ်ဘှံးနီၤ အဝဲ ကဘၣ်က့ၤမၤအၢဝဲထီၣ်ဝဲမ့ၢ်နီၤ ကဘၣ်က့ၤသွံၣ်န့ၢ်ဝဲဒၣ်အသူၣ်အသးလၢအအၢသ့ၣ်တဖၣ်န့ၣ်. မ့မ့ၢ်လၢအဝဲမိၤဆိဖးဘှံးဘှးနီၤ အိၣ်တ့ၢ်လၢလီၢ်ခံနီၤ အဝဲ အိၣ်ဒီးအဝဲ အိၣ်အဲၣ်ဒိးသးလၢမနုၤလဲၣ် သရၣ်ဒွးအါန့ၣ်အဖိမုၣ်မ့ၢ်နီၤ. တဘျီန့ၣ်အိၣ်ဃုာ်ဝဲနီၤ အိၣ်ဃုာ်ဝဲနီၤ အိၣ်ခိးဝဲဒၣ်လၢတၢ်နါမုၣ်ပှၢ်တဒုန့ၣ် ကဟဲစ့လဲၣ် ကဟဲစ့လဲၣ်န့ၣ် တဟဲဘၣ်နီၤ. ဒီးအဝဲ ပမ့ၢ်ဘၣ်တဲန့ၣ် အဂၢၤသ့ၣ်တဖၣ်မ့ၢ်နီၤ အဂၢၤဖဲအသုတီၤဂၢၤသ့ၣ်တဖၣ်န့ၣ်နီၤ ဒီးတၢ်စုမဲလၢအသုပာ်ထီၣ်ဝဲလၢတီၤလိၤသ့ၣ်တဖၣ်န့ၣ် အိၣ်ယံၤဝဲန့ၣ်အတၢ်ကျၣ်နီၤ အိၣ်ယံၤဝဲဒီး အတၢ်ကျၣ်ယံၤလီၤ. ကျၣ်ဘၣ်နီၤ အသုဆိ အသုသဝီဖိသ့ၣ်တဖၣ်န့ၣ် တဆိကမိၣ်ဝဲဒၣ်လၢတၢ်နါမုၣ်ပှၢ်တဟဲလၢၤဘၣ်နီၤ. တဘျီန့ၣ် အဝဲတီၤဆၢန့ၣ်ကျၣ်လံနီၤ ပှၤတမၤဂ့ၤထီၣ် ပှၤတတီၤဂ့ၤထီၣ်ဝဲလၢၤဘၣ်. မ့မ့ၢ်လၢမိၤဆိဖးမ့ၢ်ဘှံးအီၤနီၤ က့ၤအိၣ်ဝဲဒီးအဝဲ တၢ်နါမုၣ်ပှၢ်တဒုန့ၣ်လၢလ့ပူၤန့ၣ်နီၤ အဝဲက့ၤဆ့ၣ်နီၤစံးဒံးယါဘၣ်ဒီး တၢ်နါမုၣ်ပှၢ်တဒုန့ၣ် သွံၣ်န့ၢ်အသးလၢ အအၢတဖျၢၣ်မ့ၢ်နီၤ. တဘျီန့ၣ် အဝဲကဆ့ၣ်နီၤစံးဒံးယါဖဲလ့ပူၤန့ၣ်လီၤနီၤ. မ့မ့ၢ်လၢမိၤဆိဖးဘှံးဘှးဟီဒီး အဝဲအိၣ်ဃုာ်အီၣ်ဃုာ်ဝဲလၢ သရၣ်ဒိၣ်အါန့ၣ် အဖိမုၣ်န့ၣ်မ့ၢ်နီၤ, အိၣ်ဃုာ်အီၣ်ဃုာ်ဝဲဒီး တၢ်တနီၤအမါန့ၣ် ဒၢထီၣ်ဝဲ, ဒၢထီၣ်ဝဲဘၣ်ဒီး ပမ့ၢ်ဘၣ်တဲန့ၣ်နီၤ, အိၣ်ဝဲဒၣ်နံၣ်ယဲၢ်လါအါဝဲဒီး ပမ့ၢ်တဲလၢအချ့နီၤ အဖိန့ၣ်အိၣ်ယဲၢ်နီၤ, အဖိန့ၣ်အိၣ်ဖျဲၣ်သီသီလီၤ. တဘျီန့ၣ်ဒုးနီၤ တုၤမ့ၢ်လၢ မိၤဆိဖါဘုဘှးန့ၣ် အဖိအိၣ်ဖျဲၣ်လီၤဘၣ်နီၤ, တၢ်တဲဝဲဒၣ်တၢ်နါမုၢ်ပှၢ်တဒုန့ၣ်မ့ၢ်နီၤ, တၢ်နၢမူနၢဃဲၣ်ဘၣ်အီၤန့ၣ်နီၤ, ပှၤဖိမုၣ်အိၣ်ဖျဲၣ်အသီတဂၤဂၤန့ၣ် တၢ်နၢမူနၢဃဲၣ်ဘၣ်အီၤလီၤ. တဘျီန့ၣ် အဝဲတဲဝဲဒၣ်မိၤဆိဖါမဲာ်ဘှံးန့ၣ်, တဲဝဲဒၣ် ဖါမဲာ်ဘှံး အံၤဒုး ယကအီၣ်မၢတၢ်တမံၤတဒၣ်, ယအီၣ်မၢနၤ လဲၤမၤန့ၢ်မ့ၢ်တန့ၢ်ဘၣ်ဒီး နဟဲက့ၤဒီး နကဘၣ်ဘျး. တဘျီန့ၣ် မိၤဆိဖါမဲာ်ဘှံးန့ၣ်တဲအီၤ, ယဘၣ်မၤမနုၤလဲၣ်. တမ့ၢ်လၢအကဲဒၣ်မိၤဆိဖါမဲာ်ဘှံးလၢၤဘၣ်မ့ၢ်နီၤ, အကဲထီၣ်က့ၤတၢ်ဝံတၢ်နါယဲန့ၣ်လံ. တဘျီန့ၣ် အဝဲတၢ်နါမုၢ်ပှၢ်တဒုန့ၣ်တဲအီၤ, ခဲနံၣ်အံၤန့ၣ် လၢတဝီပူၤန့ၣ် ပှၤဖိသၣ်အိၣ်ဖျဲၣ်အသီသီအိၣ်ဝဲဒၣ်တဂၤ, အဃိသတးန့ၣ် နမ့ၢ်လဲၤန့ၣ် လဲၤဟံးန့ၢ်ယၤဒီးဟဲက့ၤကၠီၤန့ၢ်ယၤ, ယဘၣ်သးအီၣ်ဝဲဒၣ်ဖိသၣ်အိၣ်ဖျဲၣ်အသီသီလၢ တအီၣ်မ့ၤအီထံဒံးဘၣ်န့ၣ် အသူၣ်အသး, ဆိကမိၣ်လၢကဝံၣ်သိဘၣ်ယၤထဲလဲၣ်. တဘျီန့ၣ်နီၤ အဝဲတဲဝဲယဲန့ၣ် ဘၣ်ဒီးမိၤဆိဖါမဲာ်ဘှံးန့ၣ်နီၤ, အဝဲဟဲလီၤနီၤ, ဟဲလီၤယါန့ၣ်နီၤ, ဖဲမိၤဆိဖါမဲာ်ဘှံးဟဲလီၤဝဲအခါန့ၣ်နီၤ, တၢ်တဲဒၣ် တၢ်အၢသ့ၣ်တဖၣ်န့ၣ် ထီၣ်ယါန့ၣ်နီၤ, ကလံၤဟဲသီၣ်ဝီဟဲနီၤ, အဝဲ သ့ၣ်လၣ်အူယူၤဟီၣ်ခိၣ်ကမူၣ်ဒ်မးယဲလီၤနီၤ. ဟဲလီၤဝဲနီၤ, ဟဲလီၤဝဲတုၤဝဲတဝီပူၤထံၣ်န့ၣ်နီၤ, ကလံၤအူထံၣ်န့ၣ်နီၤ, အဝဲမနုၤလဲၣ်, ဟံၣ်ခိၣ်ဒုးသ့ၣ်တဖၣ်န့ၣ် တချဲထီၣ်, ပှၤပဲလီၤနံၣ်ပဲလီၤဆ့နီၤ, ပဲလီၤဆ့ကူဆ့ကၤသ့ၣ်တဖၣ်န့ၣ် ယူၤဝ့ၤဝီၤယါတကဲ ဆိဘ့ၣ်ဘျီယူၤလၢမူခိၣ်န့ၣ်နီၤ, ယူၤဝ့ၤဝီၤယါကလံၤဟဲဝဲထံၣ်န့ၣ်နီၤ, တၢ်တဃူတၢ်တဃာ် ကီၢ်ထၢဒူကီၢ်ထၢဒၢထၢသွံ အဝဲဆၢၣ်စံး ခိၣ်ခွးတဘံၣ်လီခီ အဝဲဆီသုးဆီဃး ဝ့ၢ်နီၤ ကုဖိထ့ဖိသ့ၣ်တဖၣ်န့ၣ်နီၤ အဝဲဒံယါန့ၣ်နီၤ, ပမ့ၢ်ဘၣ်တဲန့ၣ် အဝဲဒံယူၤဝ့ၤဝီၤထံၣ်န့ၣ်, ပှၤနီၤ ပှၤတဝီဖိသ့ၣ်တဖၣ်န့ၣ် ကၠီၣ်မဲာ်ကၠီၣ်နါတဖးလၢၤဘၣ်, နကၠီၣ်မဲာ်ကၠီၣ်နါတဖးလၢၤဘၣ်. တဘျီန့ၣ်ဒုးနီၤ အဝဲလဲၤလီၤဝဲတုၤလၢတဝီဝီနီၤ, ပှၤနီၤ တၢ်အၢတၢ်ခံးသူအီၤထံၣ်န့ၣ်နီၤ, ပှၤတထံၣ်ပူၤနၢကျဲလၢၤဘၣ်နီၤ, ပှၤဟးပှၤခီၣ်ဘၣ်တိၢ်ပှၤလီၤဃံၤ ပှၤမဲာ်သၣ်ချံကၠီၣ်တဖးလၢၤဘၣ်. တဘျီန့ၣ်ဒုး အဝဲလဲၤလီၤဝဲနီၤ, လဲၤလီၤဝဲဝံၤဒီး လဲၤထီၣ်ဝဲဒၣ်လၢ အဝဲသရၣ်ဒိၣ်အါန့ၣ်, သရၣ်ဒိၣ်အါန့ၣ်ဟံၣ်ပူၤန့ၣ်နီၤ, လဲၤထီၣ်ဝံၤဒီး အဝဲကလဲၤဖီၣ်န့ၢ်ဖိသၣ်မးနီၤ. တဘျီန့ၣ်ဒုး အမါန့ၣ်ထံၣ်အီၤ, အတခွါန့ၣ် အတခွါဖါဘှ့းဘှးန့ၣ်ထံၣ်အီၤ, အမံၤပှၢ်သ့ၣ်ထံၣ်အီၤဝံၤဒီး ဝ့ၢ်နီၤ ပှၤတဂၤအံၤဒုး ဟဲက့ၤဒုး ဟဲက့ၤဒုး တမ့ၢ်တၢ်ဂ့ၤတၢ်ဝါဘၣ်ဒၣ်ဧၢဒၣ်. တဘျီန့ၣ်နီၤ အဝဲသရၣ်ဒိၣ်အါန့ၣ် တဲဝဲဒၣ်ဖိမုၣ်န့ၣ်, ဖိမုၣ်, လဲၤဖီၣ်န့ၢ်ဝဲဒၣ် နဖိခွါမ့ၢ်ချ့, အံၤဒီး တၢ်တဂၤအံၤဒုး ဟဲက့ၤဒုး တမ့ၢ်ဟဲက့ၤဂ့ၤဟဲက့ၤဝါဘၣ် သရၣ် ဟဲက့ၤမၤအၢမၤသီလီၤ. အဝဲအံၤဒုး ကဘၣ်မ့ၢ်အဝဲ တၢ်ဝံတၢ်နါလီၤဒၢးတီတီလီၤ. တဘျီန့ၣ်ဒုးနီၤ မ့မ့ၢ်လၢအဝဲအတခွါဖါဘှ့းဘှးနီၤ က့ၤစံၣ်လၢဒီးကိးဘၣ်နီၤ ဖီၣ်န့ၢ်ဝဲအကျိန့ၣ်နီၤ, ညိၣ်ဃီၤဝဲတီတီလၢအဝဲ မိၤဆိဖါမဲာ်ဘှ့းအမဲာ်သၣ်ဒီးမဲာ်သၣ်နီၤ ခးဝဲထံၣ်န့ၣ် ပိသီမးန့ၣ် အဝဲခးဝဲထံၣ်နီၤ မိၤဆိဖါမဲာ်ဘှ့းအမဲာ်သၣ်န့ၣ် လီၤပှီၤညါမးတဆူနီၤ, လီၤပှီၤတဆူနာ်က့သ့ၣ်နီၤ, တလီၤဃံၤနီတစဲးဘၣ်နီၤ, အဝဲဟဲဒီးဟဲလီၤ, ဟဲဒီးဟဲလီၤမးတဘၣ်နီၤ. တဘျီဒီး အဝဲ သရၣ်ဒိၣ်အါန့ၣ်နီၤ အဝဲက့ၤထုးထီၣ်ဝဲဒၣ်ဒီအူအါတဘ့ၣ်နီၤ, ထုးထီၣ်ဝဲဒီအူအါတဘ့ၣ်နီၤ အဝဲကျီဝဲဒၣ်ကိာ်ဘိန့ၣ်ညါနီၤ, ကျီဝဲကိာ်ဘိညါဒီး အဒီတဖးထီတဘ့ၣ်န့ၣ် အိၣ်တ့ၢ်တီတီဝဲဖဲ မိၤဆိဖါမဲာ်ဘှ့းအကိာ်ဘိလိၤန့ၣ်နီၤ. တဘျီန့ၣ် မိၤဆိဖါမဲာ်ဘှ့းန့ၣ် ဆီၣ်ဖျိးဝဲဒၣ်မနုၤလဲၣ်, အဝဲသရၣ်ဒိၣ်အါနီၤ အမံၤပှၢ်သရၣ်ဒိၣ်အါန့ၣ် အမံၤပှၢ်န့ၣ်ဖျိးဝဲဒၣ်န့ၣ်နီၤ, ဘၣ်ထံးလၢအဝဲ ဂီၤဖးဒိၣ်န့ၣ်နီၤ ဂီၤဖးဒိၣ်လီၤပှီၤဝဲန့ၣ် ဖျိးဝဲလၢတၢ်ချၢန့ၣ် ဖျိးဝဲလၢဟံၣ်ချၢတၢ်နီၤ အဝဲ မူဘၣ်အသးနီၤ, မံဘၣ်အသး, တနီၣ်သူၣ်နီၣ်သးလၢၤဘၣ်. တဘျီနီၤ အဝဲမိၤဆိဖါဘှ့းဘှးနီၤ ဟဲစံၣ်ဃီဝဲနီၤ အဝဲထံးဝဲဒၣ်မနုၤလဲၣ် မိၤဆိဖါမဲာ်ဘှ့းအခိၣ်သၣ်ဃံလၢ ကျိခံန့ၣ်ထါနီၤ. တဘျီန့ၣ် မိၤဆိဖါမဲာ်ဘှ့းန့ၣ် ကွၢ်ဝဲဒၣ်မနုၤလဲၣ် တခွါမဲာ်သၣ်န့ၣ် ကွၢ်တခွါမဲာ်သၣ်န့ၣ် တဲထီၣ်ဝဲဒၣ်မနုၤလဲၣ်, နမၤဒၢယၤမၤမနုၤလဲၣ်. ဘျီန့ၣ် အတခွါနီၤ အတခွါန့ၣ် အဝဲထံးဝဲထံၣ်ဒီး ထံးဝဲတလိၤဘျီဒီး မနုၤလဲၣ် ဖါမဲာ်ဘှ့းန့ၣ် ဝၢ်ဖျိးဝဲဒၣ်တခွါဖါဘှ့းဘှးနီၤ. အတခွါဖါဘှ့းဘှးန့ၣ် ဖျိးဝဲထံၣ်နီၤ ဘၣ်ထံးဝဲလၢဟံၣ်ထူၣ်န့ၣ် တၢ်အူနီၤ ဝဲဃံကါယၤသၢဘ့ၣ်လီၤန့ၣ် လီၤဃံညါပအူနီၤ. တဘျီဒီး အဝဲလဲၤဝဲလၢအမါအိၣ်နီၤ, လဲၤဝဲလၢအမါအိၣ်ဝံၤဒီး ဟံးန့ၢ်ဝဲဒၣ်မနုၤလဲၣ် အမါဖိန့ၣ်, ဟံးန့ၢ်ဝဲအမါဖိန့ၣ်နီၤ ကၠီၤဝဲန့ၣ် အကၠီၤဝဲဒၣ်န့ၣ် တမ့ၢ်ကၠီၤဝဲဒၣ်ဂ့ၤဝီနီၤ ကၠီၤလီၤကစဲးဝဲအခီၣ်မးနီၤ. ကၠီၤလီၤကစဲးန့ၣ် အဖိသၣ်တဂၤန့ၣ်ဒုးနီၤ ဟီၣ်ကီပၢသူညါန့ၣ် နီၤ ငွါ ငွါ ငွါနီၤ. ဟီယါန့ၣ်နီၤ အဝဲတမၤအမိၢ်ဒုးနီၤ ခီဖျိလၢအဝဲ တလဲၤဟံး တလဲၤမၤဒၢၣ်ဝဲဒၣ် မိၤဆိဖါမဲာ်ဘှံးဘၣ်နီၤ. အဝဲတၢ်နာ်မိၤဆိဖါမဲာ်ဘှံးဘၣ်အဃိန့ၣ် အဝဲ မိၤဆိဖါမဲာ်ဘှံးန့ၣ် က့ၤကၠီက့ၤဝဲအဖိနီၤ. တဘျီန့ၣ်နီၤ ဟီယါန့ၣ်နီၤ ဟီယါမ့မ့ၢ်လၢအဝဲသရၣ်ဒိးအါဖိမုၣ်န့ၣ် အဝဲ ဟီနီၤ ဟီယါန့ၣ် ဆ့ၣ်နီၤဟီဝဲဖဲမနုၤလဲၣ် အဝၤကပၤန့ၣ် အဝၤဖါဘှံးဘၣ်မနီၤ. ဆ့ၣ်နီၤဝဲဖဲအဝၤကပၤန့ၣ်ဘျီဒီး အဝဲမနုၤလဲၣ် အဝၤဒီး အဂုာ်ဃ့ကၢ်မနီၤ အဂုာ်ဃ့ကၢ်ဝဲဒီးကိးယါမး အကတဲဒၣ်ဒီးတဲဒၣ်တထီၣ်ဘၣ်နီၤ. အိၣ်ဝဲယဲနီၤ အိၣ်ဝဲယဲနီၤ တကၠိဖိဘျီဒီး အဝဲတဲဒၣ်ထီၣ်နီၤ. အဝဲတဲဒၣ်ထီၣ်ဘျီဒီး အဝဲတဲဝဲဒၣ် ယဖိခွါမၢ် ဘၣ်အမါတဲအီၤနီၤ နဖိခွါဒီး အံၤဒီး နကၠီ နတခွါဒီး က့ၤကၠီဝဲဒံး မ့ၢ်က့ၤကၠီဝဲတုၤဖဲလံတုၤဖဲလီၤဒီး ပတကျၢၤဘၣ်နီၤ. တဘျီဒီးနီၤ ခီဖျိလၢ ခီဖျိမနုၤလဲၣ် အဝဲဖါမဲာ်ဘှံးန့ၣ် က့ၤကၠီဝဲဒၣ် ဖါဘှံးဘှးအဖိအဃိန့ၣ်နီၤ. တဘျီန့ၣ်ဒုးနီၤ အဝဲ ဖါဘှံးဘှးန့ၣ်နီၤ အဝဲလၢတၢ်ဒ်သိးပမ့ၢ်ဘၣ်တဲန့ၣ် လၢတၢ်ဆူးတၢ်ဆါအဖီခိၣ်မးနီၤ အဝဲပာ်ဆူၣ်အသးဘျီနီၤ အဝဲဟံးန့ၢ်ဝဲဒၣ်မနုၤလဲၣ် အမါနံၣ်တက့ၢ်. အမါနံၣ်တက့ၢ်ဘျီဒီး အဝဲတိၢ်လီၤဝဲဒၣ်တယီလၢတအ့တံၢ်န့ၣ်နီၤ. တိၢ်လီၤဝဲ တိၢ်လီၤဝဲဘျီဒီး ပမ့ၢ်ဘၣ်တဲနီၤ အဝဲပဲလီၤဝဲဖဲအကပၤန့ၣ် ပှၤန့ၣ် ဘိၣ်ဘံလီၤလၢအမါနံၣ်တက့ၢ်နီၤ. အဘိၣ်ဘံလၢအမါနံၣ်တက့ၢ်ဘျီဒီး အဝဲက့ၤဝဲလၢအမိၢ်န့ၣ်နီၤ. အက့ၤလၢအမိၢ်ဘျီဒီး အမိၢ်တဲအီၤဒီး ဖိခွါဒီး တၢ်မနုၤကဲထီၣ်သးလဲၣ် တဲဒၣ် ကလံၤမှံသီၣ်ဝီဟဲဒီး ယမူခိၣ်စူၤလီဖျးတၢ် မ့ၢ်မနုၤကဲထီၣ်သးလဲၣ်. အဝဲသံကွၢ်ဝဲဒၣ်အဝဲအဖိအမိၢ်န့ၣ်နီၤ သံကွၢ်ဒၣ်အဖိန့ၣ် တဘျီန့ၣ် အဝဲ မိၤဆိဖါဘှံးဘှးန့ၣ် တဲဒၣ်အမိၢ်န့ၣ် မိၢ်ဒီး တမ့ၢ်ဒံးအဂၤဘၣ်အံၤဒီး တခွါ ကၠီဖါမဲာ်ဘှံးဒီး ဟဲက့ၤဟံးန့ၢ်သးဖိလံ တဲဒၣ်. တဘျီန့ၣ် အမိၢ်န့ၣ်ဖုးဘၣ်အသးနီၤ. အမိၢ်တဲဒီး နကၠီဖါမဲာ်ဘှံးဒီးသံဖးယံာ်လံဒီး ဟဲက့ၤဖီၣ်န့ၢ်နဖိယံာ်လဲၣ်. တမ့ၢ်ဘၣ်မိၢ်အံၤဒီး နကွၢ်ဘၣ်လၢယကပၤအံၤဒၣ် ဖါမဲာ်ဘှံးဝၢ်ဖျိးယၤထံၣ်န့ၣ် ယကဃံဘၣ်လဲၤဟံၣ်ထူၣ်န့ၣ် ကါသၢဘ့ၣ်ညါယံာ်လံ. ယကဘၣ်လဲၤဟံးက့ၤယဖိမီၤအံၤ လၢတၢ်ဆူးတၢ်ဆါဖီခိၣ်န့ၣ် ယကဘၣ်ပာ်ဆူၣ်ယသး. အမိၢ်ကနၣ်ထံနီၤ အမိၢ်တဲအီၤဒီး ဖိခွါဒီးနတၢ်အံၤဒီး မ့ၢ်ကလဲၣ်နတၢ်အံၤ မိၢ်တနၢ်ပၢၢ်ဘၣ်နၤဧၢ နတၢ်မၤခိၣ်ဒံး. တမ့ၢ်ဘၣ်မိၢ်အံၤဒီး သးတတဲလိာ်ကွဲတၢ်ဘၣ် သးတဲအနီၢ်ကီၢ်လီၤ. တခွါဖါမဲာ်ဘှံးဒီး ဟဲက့ၤဖီၣ်န့ၢ်သးဖိ အံၤအက့ၤကၠီဖဲလဲၣ်ဒီး သးတသ့ၣ်ညါဘၣ်အဃိသတးန့ၣ် သးက့ၤတဲကျၢၤနၤမး အိၣ်လီၢ်ခံဒီးအိၣ်မ့ၢ်ဂ့ၤ ခဲန့ၣ်ဒီးသးကဘၣ်လဲၤလူၤက့ၤသးဖိလီၤ. တဘျီန့ၣ်ဒီး အဝဲ မိၤဆိဖါဘှံးဘှးန့ၣ်နီၤ အဝဲက့ၤလၢအမိၢ် အက့ၤလၢအမိၢ်တမ့ၢ်နီတမံၤမးနီၤ အဝဲက့ၤဃ့ဝဲဒၣ် အတခွါကျိမးနီၤ. တဘျီန့ၣ် အဝဲတဲဒၣ်မုၢ်ဂၤ မုၢ်ဂၤတဲဒၣ် အဝဲနပာ်ယူၤဃာ် အဝဲကၠီဖါမဲာ်ဘှံးအကျိဖဲလဲၣ် ဟဲကၠီသးဒံး. တဘျီန့ၣ် ဖါမဲာ်ဘှံးဟီဒီး ပမ့ၢ်ဘၣ်တဲန့ၣ် အကျိန့ၣ်ဟီဒီး အကျိန့ၣ် အကျိဂ့ၤမးနီၤ. အကျိန့ၣ်ဂ့ၤ ဘၣ်ဃးဒီးတၢ်အၢတၢ်သီတၢ်ဝံတၢ်နါန့ၣ် နမ့ၢ်ခးထံၣ်ဃီန့ၣ် ရ့ထံၣ်ဃီနီၤ. တဘျီန့ၣ် အဝဲ အမုၢ်ဂၤနီၤ အမုၢ်ဂၤဖါမဲာ်ဘှံးအမိၢ်န့ၣ်တဲအီၤ ဒီးဖိဒိၣ်ခွါဒီး အဝဲ မုၢ်ဂၤပာ်မ့ၢ်ဖဲအဝဲဒီးကိးပူၤန့ၣ် ဘၣ်အဝဲတဲက့ၤဖီၣ်န့ၢ်သးဒံးဒၣ်. တဘျီန့ၣ် အဝဲ ဖါမဲာ်ဘှံးအမိၢ်န့ၣ် က့ၤကံၣ်ဖီၣ်န့ၢ်ဝဲဒၣ် အဝဲ ဖါမဲာ်ဘှံးအကျိခိၣ်နီၤ. တဘျီန့ၣ် ဟဲဂီၤလီၤဝဲဒၣ်မနုၤလဲၣ် ဖါဘှံးဘှးဘၣ်ဒီး ဖါဘှံးဘှးဟံးန့ၢ်ဝဲဒၣ်အကၠီကျိခိၣ်နီၤ. အကၠီဖါမဲာ်ဘှံးကျိခိၣ်ဘၣ်ဒီး အဝဲပာ်တ့ၢ်ကွံာ်ဝဲဒၣ် အဝဲပာ်တ့ၢ်ကွံာ်ဝဲဒၣ်အကျိလၢ အဝဲ အမိၢ်ဟံၣ်န့ၣ်နီၤ. တဘျီန့ၣ် အဝဲစံၣ်လီၤဒီးလဲၤလီၤ. ပှၤနီၤ အဝဲ တုၤမ့ၢ်လၢဖါမဲာ်ဘှံးက့ၤတလၢဝဲနီၤ တၢ်ကပီၤထီၣ်က့ၤနီၤ ကလံၤမုၢ်သီၣ်ဂီၤဟဲသ့ၣ်တဖၣ်န့ၣ် ပတုာ်ကွံာ် တဘျီအဝဲလဲၤလူၤပိာ်ဝဲခံနီၤ လဲၤလူၤပိာ်ဝဲဒၣ်ခံ လဲၤလူၤပိာ် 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 လဲၤလူၤပိာ်ဝဲနီၤ. လဲၤလူၤပိာ်ဝဲဒၣ် ဘူးထီၣ် ဘူးထီၣ် ဘူးထီၣ်ဘၣ်ဒီး ပမ့ၢ်ဘၣ်တဲန့ၣ် အဝဲလဲၤလူၤပိာ်ဝဲနီၤ. အလဲၤလူၤပိာ်ဝဲဒၣ်န့ၣ် အခံန့ၣ်ချုးမးနီၤ. ဖါမဲာ်ဘှံးန့ၣ် က့ၤကယီကယီလီၤမးနီၤ က့ၤကယီကယီလီၤ က့ၤန့ၣ်ဒ်သိးဒီး ပှၤစိၣ်ဒီကုာ်ယဲန့ၣ် အဝဲက့ၤန့ၣ် က့ၤဝဲကယီကယီကယီ ဝဲက့ၤဝဲတုၤလၢအဝဲ လ့ပူၤခိၣ်ထီးလီၤနီၤ. က့ၤဝဲတုၤဝဲလ့ပူၤခိၣ်ထီးဝံၤဒီး အဝဲက့ၤဝဲလီၤဝဲဖဲန့ၣ်ဃဲနီၤ. က့ၤဝဲလီၤဝဲဃဲဝံၤဒီး မ့မ့ၢ်အဝဲဖါဘှံးဘှးဟီနီၤ လဲၤပိာ်ကၠိဝဲခံနီၤ လဲၤပိာ်ကၠိဝဲကယီကယီ. မ့ၢ်ဖိသၣ်တဂၤဒုးနီၤ ဟီၣ်ကိးပသူယဲမး ငွါ ငွါနီၤ ဘၣ်မနုၤဃိလဲၣ် အကဲဒၣ်ပှၤကၠီလီၤကစဲးဝဲအခီၣ်မးနီၤ. အဝဲဖါမဲာ်ဘှံးန့ၣ် က့ၤလီၤကၠီလီၤကစဲးဝဲအခီၣ်န့ၣ် က့ၤကၠီတုၤဝဲဒၣ်လၢအဝဲ လ့ပူၤဝဲနီၤ. အဝဲ တၢ်နါမုၢ်ပှၢ်တဒုန့ၣ် ဖီၣ်န့ၢ်ဝဲဖိသၣ်ဃဲနီၤ ဖီၣ်န့ၢ်ဖိသၣ်ဃဲဝံၤဒီး ပာ်လီၤဝဲဒၣ်လၢလၢဘ့ၣ်ဘၣ်လိၤန့ၣ် ဒ်သိးဒီးအဝဲ ပှၤကညီလၢအိၣ်ဒီးအဝံအနါ ပှၤကညီလၢအိၣ်ဒီးအယိာ်အပျဲၤန့ၣ် အသုတချုးအီၣ်တၢ်ဘၣ်န့ၣ်မးနီၤ. အသုတချုးအီၣ်တၢ်ဘၣ်န့ၣ် အသုပာ်ထီၣ်ဝဲဒၣ်လၢအဝဲမနုၤလဲၣ်ဒ်သိးဒီး အသုဘူၣ်ထီၣ်ဘါထီၣ်ဝဲဝံၤမး အသုအီၣ်ဝဲဒၣ်ဧါ. တဘျီန့ၣ်နီၤ အဝဲ တုၤမ့ၢ်လၢတၢ်နါမုၢ်ဖီၣ်န့ၢ်ဝဲဒၣ်ဖိသၣ်မးနီၤ ပာ်လီၤဝဲလၢလၢဘ့ၣ်ဘၣ်ခိၣ်နီၤ. တဘျီန့ၣ် ဒွဲၣ်ထီၣ်ဝဲဒၣ်လၢပနူပနဲနီၤ, ဒွဲၣ်ထီၣ်ဝဲဒၣ် ပှၤတုၤမ့ၢ်လၢအဝဲ ပှၤဒွဲၣ်ထီၣ်ပနဲမးနီၤ, တၢ်ကပီၤထံၣ်န့ၣ်နီၤ, တၢ်ဃံတၢ်ကွဲယါန့ၣ် ဖဲလ့ကိၣ်ပူၤန့ၣ် ပှဲၤထီၣ်ထးမးအံၤလီၤနီၤ, ဟး နမ့ၢ်ဟးမးနဟးတဘၣ်လၢၤဘၣ်, ဘၣ်မနုၤဃိလဲၣ်, တၢ်ဃံတၢ်ကွဲသ့ၣ်တဖၣ်န့ၣ် အကျိၤအကျဲဝဲ နမ့ၢ်ဟးန့ၣ် အဝဲနယီၢ်ဘၣ်သီၣ်ပြီပြးပြီပြးန့ၣ် တဘျီန့ၣ် မ့မ့ၢ်အဝဲဖးဘုးဘၣ်နီၤ, လဲၤပကၠီၤဝဲဒၣ်လၢ အဝဲလ့ခိၣ်ထီန့ၣ်, ဟဲလီၤဝဲကယီကယီနီၤ, ဟဲလီၤဝဲကယီကယီဝဲဒီး ဟဲတုၤဝဲဖဲလ့ခိၣ်ထီမးနီၤ, အဝဲယီၢ်ဘၣ်ဝဲဒၣ်မနုၤလဲၣ်, တၢ်ဃံသီၣ်ညါပြး သီၣ်ပြးဝဲဒီး ပမ့ၢ်ဘၣ်တဲန့ၣ် အဝဲ ဖးဘုးဘၣ်န့ၣ် အဝဲပာ်တဒၢအသးလၢ တၢ်ခံးကျါလၢ လ့ကဆိးန့ၣ်, တဘျီန့ၣ် တၢ်နၢ်မုၢ်ပှၢ်တဒုန့ၣ် နၢ်ဟူဝဲဒၣ်လၢနီၤ, အဝဲ ပှၤယီၢ်ကၢ်သီၣ်ဝဲဒၣ်တၢ်ဃံမးနီၤ, အဝဲတဲဝဲဒၣ်မနုၤလဲၣ် ဖးမဲာ်ဘှံးန့ၣ်, တဲဝဲဒၣ်ဖးမဲာ်ဘှံး, ပှၤဟဲပှၤနခံတဂၤဟီဝဲန့ၣ် လဲၤကွၢ်ဒံး, တဘျီန့ၣ် ဖးမဲာ်ဘှံးန့ၣ် အဝဲ လဲၤထီၣ်ဝဲလၢအဝဲတၢ်ပူၤချၢ လၢအဝဲလ့ပူၤချၢလီၤ. လဲၤထီၣ်ဝဲလၢလ့ပူၤချၢဝဲ ပမ့ၢ်ဘၣ်တဲန့ၣ် အဝဲလူၤဃုကွၢ်ဝဲနီၤ, လူၤဃုကွၢ်ဝဲဒၣ်ဖဲလ့ပူၤခိၣ်ထီ တၢ်ကပိၢ်တၢ်ကပၤန့ၣ် တထံၣ်တနီတမံၤဘၣ်. တဘျီဒီးအဝဲဟဲက့ၤလီၤနီၤ, ဟဲက့ၤဘၣ်ဒီး အဝဲ တၢ်နၢ်မုၢ်ပှၢ်တဒုန့ၣ်တဲအီၤ, ဒီးနထံၣ်တၢ်မံၤမံၤဧါ. ဘၣ်ဒီးဖးမဲာ်ဘှံးတဲအီၤ, သးတထံၣ်နီတမံၤဘၣ်, ပှၤတဟဲနီတဂၤဘၣ်. မ့ၢ်ဧါနတၢ်န့ၣ်, မ့ၢ်နလံၣ်ယၤဟီဧါ. ယလံၣ်နၤယလဲၤနၤ, ယတလံၣ်နၤဘၣ်. နအီၣ်မၢဝဲဒၣ်ယလဲၤဟံးန့ၢ်နၤဖိသၣ်ဒီး ယလဲၤဟံးနၤဖိသၣ်ဒီးအံၤ, နတထံၣ်အီၤ. အဝဲတဲဝဲဒၣ် တဘျီန့ၣ်ဒုးနီၤ အဝဲ ဖးဘှံးဘှးန့ၣ် တုၤမ့ၢ်လၢအဝဲ နၢ်ဟူဝဲဒၣ်လၢနီၤ ဖးမဲာ်ဘှံးတဲဒၣ်တထံၣ်တၢ်နီတမံၤအဘၣ်န့ၣ် အဝဲဟဲလဲၤအီၣ်ကီးဃဲနီၤ လၢလ့ကဆိးန့ၣ်, ဟဲလဲၤအီၣ်ကီးဘၣ်ဒီး အဝဲလဲၤလီၤ လဲၤလီၤဝဲဒၣ်ကယီကယီကယီဘၣ်နီၤ, တၢ်တဲအဝဲလဲၤလီၤကယီကယီဘၣ်နီၤ ဖဲတၢ်နၢ်မုၢ်ပှၢ်ဘါတၢ်ဆၢကတီၢ်န့ၣ်မ့ၢ်နီၤ, အဝဲဘါတၢ်ဆၢကတီၢ်န့ၣ် အဝဲလဲၤလီၤဝဲကယီကယီဘၣ်နီၤ, အဝဲအခီၣ်တပျၢ်ထံၣ်န့ၣ်နီၤ လီၤဖးဖိးသးန့ၣ် သီၣ်ညါမး, သီၣ်ညါမးနီၤ အဝဲလီၤဖးဖိးသးဘၣ်ယၤမး တၢ်ဃံတၢ်ကွဲသ့ၣ်တဖၣ်သီၣ်ညါမး ဝဲတဘျီန့ၣ်နီၤ, တၢ်နၢ်မုၢ်ပှၢ်တဒုန့ၣ် ဖုးသံပျီဂီၤထံၣ်န့ၣ်နီၤ, မ့မ့ၢ်လၢအဝဲဖးဘှံးဘှးနီၤ အဝဲပာ်ခူသူၣ်ကဒီးသးလၢ လ့ပူၤကဆိးတစဲးဖိနီၤ အိၣ်လၢလ့, တၢ်လၢလ့ပူၤန့ၣ်သ့ၣ်ညါတဲလၢနီၤ အိၣ်လၢအကမူးအကမဲာ်ထီၣ်လၢအကၠူကၠူကၠါကၠါဟါန့ၣ် ပာ်ခူသူၣ်သးဘၢအံၤမ့ၢ်နီၤ တၢ်မ့ၢ်ခံးန့ၣ် တဘျီန့ၣ် တၢ်နၢ်မုၢ်ပှၢ်တဒုန့ၣ် အဝဲဖုးဘၣ်သးထံၣ်န့ၣ်နီၤ အဝဲကိးပသူထီၣ်ဝဲဒၣ်နီၤ, တဲဝဲဒၣ်ဖးမဲာ်ဘှံး နလဲၤကွၢ်ဝဲထံၣ်ပှၤဟဲပီနခံတဂၤဧၢ. တဘျီန့ၣ် ဖးမဲာ်ဘှံးန့ၣ် အဝဲလဲၤကံၣ်ကွၢ်ဝဲနီၤ ဖဲတၢ်သီၣ်တၢ်သဲအလီၢ်ဟါန့ၣ်, လဲၤကံၣ်ကွၢ်ဝဲထံၣ်န့ၣ်နီၤ တထံၣ်တၢ်နီတမံၤဘၣ်. အဝဲဃုကွၢ်ဝဲနီၤ ဖးမဲာ်ဘှံးန့ၣ် ဃုကွၢ်ဝဲဒၣ်, မဲာ်ချံဂီၤကၠီဝဲနီၤ ကွၢ်ဒၣ်, ဃုကွၢ်ဝဲဒၣ် ဃုကွၢ်ဝဲဒၣ်ဘၣ်ဒီး ပှၤနီၤ တထံၣ်တၢ်နီတမံၤဘၣ်. တထံၣ်တၢ်နီတမံၤဘၣ်ဒီး အဝဲက့ၤကဒီးလၢအဝဲတၢ်နၢ်မုၢ်ပှၢ်အိၣ်လီၤ. တၢ်နၢ်မုၢ်ပှၢ် တဲဝဲဒၣ် နထံၣ်မနုၤလဲၣ် မနုၤဒုးဟဲလဲၣ်. တဘျီန့ၣ်ဝဲ ဖးမဲာ်ဘှံးန့ၣ် တဲဝဲဒၣ် သးတထံၣ်နီတမံၤဘၣ်, တၢ်ဟဲနီတမံၤဘၣ်, မ့ၢ်နမဲာ်ချံကမၣ်ဟီလၢသ့ဒၣ်အံၤ, မ့ၢ်ဧါ, နတၢ်န့ၣ်မ့ၢ်ဧါ ယမဲာ်ချံကမၣ်မ့ၢ်ဘၣ်, ယနၢ်ကုကမၣ်တမ့ၢ်ဘၣ် ယမဲာ်ချံကမၣ်တမ့ၢ်ဘၣ်, ယနၢ်ဟူတၢ်ဒ်အဘၣ်လီၤ. အဃိသတးန့ၣ်တဲဒၣ် နလဲၤကွၢ်ဘၣ်ထံၣ်အီၤနီၤဟူဧါ, မ့ၢ်ထံၣ်န့ၣ် မ့ၢ်ထံၣ်ပှၤဟဲပီနခံဂၤန့ၣ် စ့ဘံခဲလၢာ်. တဘျီန့ၣ် ဖးမဲာ်ဘှံးန့ၣ် အဝဲလဲၤကဒီးလီၤ. လဲၤကွၢ်ဝဲဖဲတၢ်သီၣ်တၢ်သဲအလီၢ်န့ၣ်နီၤ, တထံၣ်တၢ်နီတမံၤဘၣ်. တဘျီန့ၣ်ဒုး အဝဲက့ၤကဒီးလၢအဝဲတၢ်နၢ်မုၢ်ပှၢ်အိၣ်လီၤ. တဘျီန့ၣ် တၢ်နၢ်မုၢ်ပှၢ်တဲအီၤ, ဒီးနထံၣ်မနုၤလီၤ. ထံၣ်နီတမံၤဘၣ်. မ့ၢ်ထံၣ်နီတမံၤဘၣ်န့ၣ် ဂ့ၤလံတဲဒၣ်, အိၣ်ခိးသးဖဲတၢ်တီၤန့ၣ်, သးကဘူၣ်ထီၣ်ဘါထီၣ်တၢ်တထံၣ်ဒီးတချုးတဒါဘၣ်. အံၤဒီးသးဘၣ်သးအီၣ်လံတဒၣ် နသ့ၣ်ညါ. တဘျီန့ၣ် အဝဲဘံၣ်လီၤမဲာ်လီၤ, ဘံၣ်လီၤမဲာ်လီၤ တၢ်နၢ်မုၢ်ပှၢ်န့ၣ် ဘါကဒီးလီၤ. အဝဲဘါထီၣ်ဘၣ်ဒီး ဖးဘှံးပှၢ်န့ၣ်မ့ၢ်နီၤ, အဝဲဆ့ၣ်ဃီၤဝဲကျိ ဘၣ်မနုၤဃိလဲၣ် အဝဲလဲၤဘူးလၢတၢ်နၢ်မုၢ်ပှၢ်တဒုန့ၣ်, အဝဲလဲၤဘူးထီၣ်ဝဲလၢတၢ်နၢ်မုၢ်ပှၢ်တဒုန့ၣ်ဘျီနီၤ, အဝဲဆ့ၣ်ဃီၤဝဲဒၣ်လိၤလိၤလၢတၢ်နၢ်မုၢ်ပှၢ်ခိၣ်သၣ်ဃံဒီးအခိၣ်သၣ်ဃံန့ၣ်နီၤ, ခးဝဲမးတၢ်သီၣ်မး ချါ ချါ ဝ့ၢ် တၢ်အံၤဒုးဘၣ်ကမံၤဧါန့ၣ်. တဘျီတၢ်နၢ်မုၢ်ပှၢ်န့ၣ် အဝဲသ့ၣ်ညါဝဲလံနီၤ, အဝဲ ပှၤဟဲတဂၤလံ သ့ၣ်ညါဝဲလံ, ပှၤဟဲတဂၤလံနီၤ, အဝဲသ့ၣ်ညါဘၣ်ဒီး အဝဲဘုးထီၣ်န့ၢ်ဝဲဒၣ်မနုၤလဲၣ်, တၢ်ကမူၣ်မ့ၢ်နီၤ, တၢ်ကမူၣ်လၢအဝဲအထၢၣ်အပူၤန့ၣ်, တၢ်နၢ်မုၢ်ပှၢ်တဒုန့ၣ် ဘုးထီၣ်ဝဲတၢ်ကမူၣ်မ့ၢ်နီၤ. တဘျီန့ၣ် အဝဲဖှံလီၤဝဲထံၣ်န့ၣ်နီၤ, အဝဲဖှံလီၤဝဲထံၣ်န့ၣ် ပမ့ၢ်ဘၣ်တဲန့ၣ် တၢ်ဃံတၢ်ကွဲသ့ၣ်တဖၣ်န့ၣ်ဒုးနီၤ ကဲထီၣ်ညါမးလၢအဝဲ ဂဲၤဆၢထၢၣ်ညါမးနီၤ တဒု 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 တဒုတဘျီန့ၣ်နီၤ, ဂဲၤဆၢထၢၣ်ဝဲဒၣ်တဒု တဒု တဒုထံၣ်န့ၣ်နီၤ ပမ့ၢ်ဘၣ်တဲန့ၣ် အဝဲ ဖဲအဝဲဂဲၤဆၢထၢၣ်အဆၢကတီၢ်န့ၣ်မးနီၤ, ဖဲတချုးလၢအဝဲ တၢ်ဃံတၢ်ကွဲသ့ၣ်တဖၣ်န့ၣ် ဂဲၤဆၢထၢၣ်ဒံးဘၣ်န့ၣ်မးနီၤ, အဝဲဂဲၤဆၢ ဖဲအဝဲဟိးတၢ်ဃံတၢ်ကွဲသ့ၣ်တဖၣ်န့ၣ် ဟိးလီၤအဆၢကတီၢ်နီၤ, သီၣ်ကျိကျိကျါကျါအဆၢကတီၢ်န့ၣ်နီၤ, မိၤဆိဖါဘှံးဘှးန့ၣ် အဝဲလဲၤစံၣ်တဖိဃီဝဲတၢ်နၢမုၢ်ပှၢ်ဝဲနီၤ, အဝဲလဲၤစံၣ်တဖိဃီဝဲထံၣ်နီၤ, လဲၤစံၣ်လဲၤစံၣ်လဲၤစ့န့ၣ်မးနီၤ, လဲၤစံၣ်ဝဲထံၣ်န့ၣ် အဝဲလဲၤထံးဝဲဒၣ်အကျိခံဒီး အဝဲတၢ်နၢမုၢ်ပှၢ်ခိၣ်သၣ်ဃံန့ၣ် ထါန့ၣ် တၢ်နၢမုၢ်ပှၢ်တဒုန့ၣ် ရ့မးပအၢမး, တဘျီန့ၣ် အဝဲပှံထီၣ်ဝဲဒၣ် အဝဲဟံးထီၣ်ဝဲဒၣ်အဖိမးနီၤ, အဝဲဟံးထီၣ်ဝဲဒၣ်အဖိဘျီဒီး အဝဲ ဟံးထီၣ်အဖိနီၤ အဝဲပာ်ဝဲချၢဃံဘျီဒီး အဝဲကွဲးလီၤဝဲဒၣ်မနုၤလဲၣ် အမၤန့ၢ်က့ၤတက့ၢ်န့ၣ် အဝဲကဲဘံတံၢ်ဃာ်ဒၣ်အဖိလၢချၢဃံန့ၣ်နီၤ, အဝဲဒ်သိးအဝဲပုၢ်ဝဲၢ်ဖိစၢ်န့ၣ်မးနီၤ, အဝဲကဲဘံတံၢ်ဘျီဒီး တဘျီအဝဲစံၣ်ထီၣ်ဝဲလၢလံာ်ပူၤလီၤနီၤ, အဝဲစံၣ်ထီၣ်ဝဲလၢလံာ်ပူၤလီၤ, အဝဲသ့ၣ်ခံဂၤန့ၣ်လီၤ, အဝဲသ့ၣ်ဒီဖိပၢ်ခံဂၤန့ၣ် စံၣ်ထီၣ်ဝဲလၢ အဝဲလံာ်ပူၤထံၣ်န့ၣ်နီၤ, တၢ်ဃံတၢ်ကွဲသ့ၣ်တဖၣ်န့ၣ်ဒုးနီၤ လူၤပိာ်ဝဲဒၣ်ခံန့ၣ်နီၤ, လူၤပိာ်ဝဲဒၣ်ခံထံၣ်န့ၣ် ပမ့ၢ်ဘၣ်တဲန့ၣ် စံၣ်စံၣ်နီၤ စံၣ်ခီနီၤ ကွၢ်လီၢ်ခံခီ, စံၣ်ခီခီ ကွၢ်လီၢ်ခံခီခီနီၤ စံၣ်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 နီၤ, တၢ်ဃံတၢ်ကွဲသ့ၣ်တဖၣ်န့ၣ်နီၤ အဝဲ ပမ့ၢ်ဘၣ်တဲန့ၣ်ဒီး တၢ်ဃီနီၤ ထွံၣ်မံၤဘီသိၣ်တၢ်ခ့ယုၢ်သ့ၣ်တဖၣ်န့ၣ် အဃံအကွဲန့ၣ်မးနီၤ, ဟဲလူၤပိာ်ကအိၣ်ဝဲဒၣ် ဟဲလူၤဝဲ အဝဲသုန့ၣ် တဘျီနီၤ စံၣ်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 ဝဲထံၣ်န့ၣ်နီၤ ဘၣ်စံၣ်ညါဖးယံၤ စံၣ်ညါန့ၣ် စံၣ်နီၤ မ့မ့ၢ်လၢအဝဲမိၤဆိဖါမဲာ်ဘှံးဒီး ဖါမဲာ်ဘှံးဒီးတၢ်နၢမုၢ်ပှၢ်န့ၣ် ဟဲပိာ်ကၠိဝဲလၢလီၢ်ခံန့ၣ် ဟဲပိာ်ကၠိဝဲလၢလီၢ်ခံမးနီၤ, ဟဲဝဲကယီကယီလီၤ, မ့မ့ၢ်လၢအဝဲ တၢ်ဃံတၢ်ကွဲနီၤ သ့ၣ်တဖၣ်န့ၣ် ဟဲလူၤညါန့ၣ်နီၤ ဖါဘှံးဘှးန့ၣ်နီၤ က့ၤစံၣ်ဝဲနီၤ ပမ့ၢ်တဲလၢအချ့န့ၣ် အဝဲက့ၤစံၣ်ဝဲတုၤလၢသဝီပူၤမးနီၤ, အဝဲကိးပသူထီၣ်ဝဲနီၤ တဲဒၣ်မနုၤလဲၣ်, ပလီၢ်သူၣ်ပလီၢ်သးနီၤ အံၤဒုးတၢ်တဂ့ၤတၢ်တဝါဘၣ်ဟဲလံ, တဘျီအဝဲက့ၤထီၣ်စံၣ်နီၤ က့ၤထီၣ်စံၣ်ဝဲဒၣ်လၢမနုၤလဲၣ်, အမၤဟံၣ်ပူၤန့ၣ်မး လၢသရၣ်ဒွးဟံၣ်ပူၤန့ၣ်, က့ၤထီၣ်ဝဲလၢသရၣ်ဒွးအံၤနီၤ က့ၤထီၣ်ဝဲလၢအဝဲအမံၤပှၢ်ဟံၣ်ပူၤဝံၤဒီး အဝဲန့ၣ်အဝဲပာ်လီၤဝဲအဖိနီၤ တဘျီန့ၣ်အဖိဂၤန့ၣ်နီၤ ခီဖျိလၢပှၤက့ၤကၠီၤဝဲဒၣ် လၢတၢ်ဃူတၢ်ဃဲၤတၢ်ခဲကျါအဃိန့ၣ် ဘၣ်ကူဘၣ်ကွးဝဲဒီးတၢ်စုမုာ်တၢ်စုမဲနီၤ သ့ၣ်ဒ့ဝၣ်ဒ့သ့ၣ်တဖၣ်န့ၣ်နီၤ ဘၣ်ကူဘၣ်ကွးဘ့ၣ်ဘျုးကုဘျုးယဲလီၤ. အဝဲက့ၤထီၣ်ဝဲတုၤဖဲန့ၣ်မးနီၤ အဝဲတဲအမါန့ၣ် တဲဒၣ် မါဧၢ အံၤဒုး တၢ်ဟဲလူၤပိာ်သးခဲဒုးဒီဒူၣ်ညါတဲဒၣ်, တၢ်ဃံတၢ်ကွဲသ့ၣ်တဖၣ်န့ၣ်ဒုး ဟဲလူၤပိာ်သးခဲဒုးလီၤပျံၤလီၤဖုးဒီးမးနီၤ အံၤဒုး ပလီၢ်သးနီၤ, တဘျီန့ၣ် အဝဲတဲဝဲအမါဝဲနီၤ အဝဲကးပတံၢ်ဃာ်န့ၢ်ဝဲအမါခံဝဲနီၤ ဝဲအိၣ်ခိးဒၣ်လၢဟံၣ်မဲာ်ညါန့ၣ် တဘျီန့ၣ်ဒုးနီၤ တၢ်ဃံတၢ်ကွဲသ့ၣ်တဖၣ်န့ၣ် ပမ့ၢ်ဘၣ်တဲန့ၣ် တမၤဘၣ်ဒိတမၤဆါဝဲဒၣ်မနုၤလဲၣ် ပှၤဒူဖိသဝီဖိနီတဂၤဘၣ်. အဝဲဟဲလိၤလိၤဝဲဖဲ သရၣ်ဒွးတဂၤန့ၣ်ဟံၣ်န့ၣ်မးနီၤ တၢ်ဃံတၢ်ကွဲသ့ၣ်တဖၣ်န့ၣ်ဒုးနီၤ အဝဲဝဲဝဲဒၣ်ညါ သရၣ်ဒွးတဂၤန့ၣ်ဟံၣ်န့ၣ်ဝးဝးနီၤ ဝးဝးဝဲဒုး မ့မ့ၢ်လၢတၢ်နၢမုၢ်ပှၢ်ဒီးဖါမဲာ်ဘှံးအီၤနီၤ ဟဲလၢလီၢ်ခံန့ၣ် ဟဲလၢလီၢ်ခံဝံၤဒီး တဲဝဲဒၣ်မနုၤလဲၣ် အဟဲတဲဝဲဒၣ် ဖါဘှံးဘှးမးနီၤ တဲဝဲဒၣ် တၢ်နၢမုၢ်ပှၢ်တဒုန့ၣ် တဲဖါဘှံးဘှး တဲဝဲဒၣ် အံၤဒုး ယဟဲဒုးတမ့ၢ်ယဟဲမၤအၢမၤနးနသုဘၣ်နီၤ နမ့ၢ်ဖံးလီၤက့ၤယၤနဖိဒုး ယကက့ၤမုာ်မုာ်ခုၣ်ခုၣ်လီၤမးနီၤ ယတဟဲမၤမံၤဘူစၢၤသၢ ယတဟဲမၤမံၤဘူစၢၤသၢဝဲဒၣ်နသုဘၣ်. အံၤဒုး ယဟဲဒုးတမ့ၢ်ယဟဲမၤအၢမၤနးဝဲဒၣ်ပှၤဒူဖိသဝီဖိတမ့ၢ်ဘၣ်. အဝဲတဲန့ၣ်နီၤ အဝဲတဲကိးတံၢ်ညါနီၤ ပာ်မဲာ်သၣ်ညါ ပာ်ယါမဲာ်သၣ်ညါနီၤ လီၤယီၢ်တံၢ်လီၤထူတံၢ်ညါနီၤ တၢ်နၢမုၢ်ပှၢ်တဒုန့ၣ် တဲဝဲဒၣ်အဝဲဖါဘှံးဘှးန့ၣ် တဲဝဲဒၣ် ဖံးလီၤယၤနဖိ နမ့ၢ်ဖံးလီၤယၤနဖိဒီး ယတမၤအၢမၤနးနၤ ယတမၤဆူးမၤဆါနၤနီတမံၤဘၣ်. ယကက့ၤလၢယလီၢ်ယကျဲ ယကက့ၤအိၣ်မုာ်ခုၣ်ခုၣ်လီၤ. တဘျီန့ၣ် ဖါဘှံးဘှးန့ၣ်ကွၢ်လီၤဝဲဒၣ် တၢ်နၢမုၢ်ပှၢ်တဒုန့ၣ်အမဲာ်သၣ်န့ၣ် နဟဲဃ့လၢယဖိ နတဲအီၤဒုး နတဟဲမၤဘံဘူစၢၤသၢပှၤဒူဖိသဝီဖိ နတဟဲမၤဘၣ်ဒိ နတဟဲမၤအၢမၤနးပှၤဒူဖိသဝီဖိဘၣ်. နဟဲဃ့လၢယဖိ နဆိကမိၣ်ဘၣ်ယဲလဲၣ်. ယကဖံးနၤယဖိတတူၢ်န့ၣ် ဒုးလၢယၤဝံၤမး ယကဖံးနၤယဖိ. တဘျီန့ၣ် တၢ်နၢမုၢ်ပှၢ်တဒုန့ၣ်ကွၢ်ထီၣ်ဝဲမဲာ်သၣ်န့ၣ် ပၢ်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  နခိၣ်သၣ်ဃံန့ၣ် နဲသိးမီၤကျိဆၢလီၤ နကအဲၣ်ဒိးစါလၢယၤ. တၢ်နၢမုၢ်ပှၢ်တဒုန့ၣ်တဲဝဲယဲန့ၣ်နီၤ. တဘျီနီၤ အဝဲ ဖါဘှံးဘှးန့ၣ်မးနီၤ အဝဲဘုးလီၤဝဲဒၣ်ထၢၣ်ပူၤနီၤ. ဘုးလီၤဝဲဒၣ်ထၢၣ်ပူၤထံၣ်န့ၣ်နီၤ အဝဲ ပလၢၢ်ဘၣ်လၢန့ၣ် အဝဲ ပှၤသၣ်လၢအဝဲအိၣ်ဒီးအ့ကွဲးမ့ၢ်နီၤ, ပှၤသၣ်တဖျၢၣ်လၢအိၣ်ဒီးအ့ကွဲးန့ၣ် အဝဲဖီၣ်ဘၣ်ဝဲနီၤ အဝဲထုးထီၣ်ကွၢ်လီၤ ကွၢ်ဝဲဒၣ်ပှၤသၣ်တဖျၢၣ်ဒီး ထံဆးနီၤ, တဘျီန့ၣ်နီၤ အဝဲ သူၣ်ခုသးခုလံနီၤ, တဘျီန့ၣ် အဝဲသူၣ်ခုသးခုမ့ၢ်နီၤ ဖးဘုးပှၤန့ၣ် အဝဲသူၣ်ခုသးခုပှၤဒီး တဘျီန့ၣ် အဝဲကွၢ်ဝဲဒၣ်မနုၤလဲၣ် တၢ်နါမုၣ်ပှၢ်မဲာ်သၣ်န့ၣ် တဲဝဲဒၣ်နဆါကွၢ်သၢ, တဘျီနီၤ အဝဲ ဘီးလီၤဝဲအကျိမ့ၢ်နီၤ, ဘီးလီၤဝဲအကျိဝံၤဒီး အဝဲဂီၤလီၤဝဲဒၣ် ပှၤသၣ်ဖးဒိၣ်တဖျၢၣ်န့ၣ်ဃဲနီၤ, ချ့ ဂီၤလီၤဝဲဘၣ်ဒီး ဆဲးထီၣ်ဝဲဒၣ်အကျိဃဲနီၤ, တဘျီဒီး ကတဲာ်ကတီၤသးဖံဖံလီၤ, ဟဲတဂ့ၤ, ဟဲဃီၤဒီး ကဘၣ်ပိၢ်ထီၣ် တဘျီန့ၣ် အဝဲ တၢ်ပြဲၢ်မိၢ်ပှၢ်တဒုနီၤ မဲာ်သၣ်ချံဂီၤထီၣ်ထံၣ်န့ၣ်နီၤ ဂီၤထီၣ်ညါနီၤ တဘျီန့ၣ် အဝဲကိးပသူထီၣ်ဝဲနီၤ, အဝဲကိးပသူထီၣ်ဝဲထံၣ်န့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်နီၤ ဖိသၣ်သ့ၣ်တဖၣ်န့ၣ် ဟီၣ်ကိးပသူညါန့ၣ် ပှဲၤမးသဝီပူၤလီၤ. တဘျီန့ၣ်ဒုးနီၤ တုၤမ့ၢ်လၢတၢ်ပြဲၢ်မိၢ်ပှၢ်တဒုန့ၣ် ကိးပသူထီၣ်ဘၣ်နီၤ, တၢ်ဃံတၢ်ကွဲလၢကဲထီၣ်ဝဲဒၣ်တၢ်အၢတၢ်သီသ့ၣ်တဖၣ်န့ၣ်နီၤ, လဲၤထီၣ်တဖိဝဲဒၣ်လၢဟံၣ်ပူၤန့ၣ်နီၤ, တဘျီန့ၣ် တဘျီန့ၣ် မနုၤလဲၣ်, ဘၣ်မိဆိဖးဘှံးဘှးန့ၣ်မ့ၢ်နီၤ, အဝဲ ဖဲအဂီၤပာ်ဒိၣ်ဒိၣ်န့ၣ် အဝဲစိာ်ဝဲလၢအဝဲအမံၤပှၢ်ဒီတဘ့ၣ်လီၤ. အဝဲထုးထီၣ်ဝဲဒၣ်မံၤပှၢ်ဒီတဘ့ၣ်နီၤ အဝဲကျီဝဲဒၣ်မနုၤလဲၣ် ဘီသိၣ်ဃံဘီသိၣ်ကွဲသ့ၣ်တဖၣ်နီၤ ကျီဝဲတဒုတးတဒုတးနီၤ, ဟဲထီၣ်နီၤ ကျီဝဲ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 နီၤ, ကျီဝဲဒၣ်တထံၣ်ဘၣ်နီၤ မ့ၢ်ဘၣ်ဝံၤဒီး တၢ်ဒီတဘ့ၣ်န့ၣ်ဟီဒီး အကဲဒၣ်မနုၤလဲၣ်, အအိၣ်ဒီးတၢ်အိၣ်တၢ်ဖီမ့ၢ်နီၤ, တၢ်အိၣ်တၢ်ဖီန့ၣ် အကဲဒၣ်န့ၣ်မ့ၢ်ကျီဝဲဒၣ်ဘၣ်ဃးဒီး တၢ်အၢတၢ်သီလၢအစိကမီၤကၢ်သ့ၣ်တဖၣ်န့ၣ်ဟီဒုးန့ၣ် တထံၣ်ဃီန့ၣ်သံလီၤ. တဘျီန့ၣ် အဝဲကျီဝဲနီၤ, ကျီဝဲထံၣ်န့ၣ်တးန့ၣ်နီၤ ကဲဒၣ်ဃံတးန့ၣ် ကျဲဒၣ်ဃံပှၢ်နီၤ ဖဲဖဲဟံၣ်မဲာ်ညါဒုးနီၤ, ပမ့ၢ်ဘၣ်တဲန့ၣ် တၢ်ဃံတၢ်ကွဲသ့ၣ်တဖၣ်န့ၣ်ဒုးနီၤ ပူထီၣ်ရၤလီၤသးညါန့ၣ်နီၤ ပှဲၤမးဟံၣ်မဲာ်ညါလီၤ. တဘျီနီၤ ကျီဝဲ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 ဒီး တၢ်ဃံတၢ်ကွဲတပူၤန့ၣ်ဒီး လၢယဲဒၣ်နၤ, အဝဲတၢ်ဝံတၢ်နါတၢ်ကဲတၢ်ဃံတၢ်ကွဲတပူၤန့ၣ် လဲၤကၠီ လၢဘျီဒုးနီၤ, အဝဲ ကလဲၣ်, တၢ်နါမုၣ်ပှၢ်တဒုန့ၣ်မ့ၢ်နီၤ, တၢ်နါမုၣ်ပှၢ်တဒုန့ၣ် အဝဲတဲဝဲဒၣ်ဖးမဲာ်ဘှံးန့ၣ်, တဲဒၣ်ဖးမဲာ်ဘှံး, အံၤဒုးနၤလီၤ, အိၣ်တ့ၢ်နၤလီၤ လဲၤဝဲလီၤ, နမ့ၢ်တလဲၤဝဲလီၤဘၣ်ဒုး, အံၤဒုး ပမၤတန့ၢ်ဘၣ်, အဃိသတးန့ၣ်နၤလီၤ လဲၤဝဲလီၤ. ဘျီဒုး ဖးမဲာ်ဘှံးန့ၣ် အဝဲ အကစၢ်မုၣ်မၢဝဲလဲၤလီၤနီၤ, လဲၤဘျီဒုး အဝဲ ဖးဘှံးဘှံးန့ၣ်တဲဝဲဒၣ် ဟဲတဂ့ၤဒၣ်, က့ၤဂုၤလီၢ်ခံန့ၣ် ဟဲဒုးနဘျးလီၤ. တဘျီန့ၣ် ဖးမဲာ်ဘှံးန့ၣ် ခီဖျိအဝဲတကဲဒၣ်ပှၤခူပှၤကညီလၢၤဘၣ်အဃိန့ၣ်, ပှၤကညီတဲအီၤနာ်က့သ့ၣ်တန့ၢ်လၢၤဘၣ်. တဘျီအဝဲလဲၤလီၤနီၤ, အဝဲလဲၤလီၤဘျီဒုး အဝဲလဲၤဝဲလီၤဝဲမ့ၢ်နီၤ, လဲၤဝဲလီၤဝဲလၢအဝဲတၢ်ဃံတပူၤန့ၣ် ဘျီဒုးလဲၤထီၣ်ဝဲလၢဟံၣ်ပူၤနီၤ, ဖဲလဲၤထီၣ်ဝဲလၢဟံၣ်ပူၤအဆၢကတီၢ်န့ၣ်နီၤ ဖးဘှံးဘှံးနီၤ ညိၣ်လီၤဝဲကျိန့ၣ် လိၤလိၤလၢခိၣ်သၣ်ဃံဒီးခိၣ်သၣ်ဃံနီၤ, လၢလဲၤထီၣ်ကီၢ်န့ၣ်နီၤ, ခိၣ်သၣ်ဃံဒီးအဝဲပှၤသၣ်အ့ကွဲးန့ၣ် ပိၢ်သီၣ်မး တဘျီန့ၣ်ဒုးနီၤ တုၤမ့ၢ်လၢအဝဲ ဖးဘှံးဘှံးခးတံၢ်ဝဲခိၣ်သၣ်ဃံလီၤန့ၣ် ဖးမဲာ်ဘှံးန့ၣ်နီၤ လီၤတခိၣ်ညါပၢ်နီၤ တနီၣ်သူၣ်နီၣ်သးလၢၤဘၣ် အသွံၣ်အသွံၣ်တလီၤဘၣ်, ခိၣ်သၣ်ဃံလီၤကအိၣ်ညါမးတဆူယဲန့ၣ်မ့ၢ်နီၤ. တဘျီန့ၣ်နီၤ တုၤမ့ၢ်လၢတၢ်နါမုၣ်ပှၢ်န့ၣ် ထံၣ်ဝဲဒၣ်လၢ ဖးမဲာ်ဘှံးန့ၣ် လီၤဃံၤနီၤ တနီၣ်သူၣ်နီၣ်သးလၢၤဘၣ်. တဘျီန့ၣ် တၢ်နါမုၣ်ပှၢ်တဒုန့ၣ် က့ၤစံၣ်က့ၤဝဲလီၢ်ခံနီၤ, က့ၤစံၣ်က့ၤဝဲလီၢ်ခံဘၣ်ဒီး အဝဲက့ၤစံၣ်ကိးပသူအီၤမ့ၢ်နီၤ, က့ၤစံၣ်ကိးပသူဝဲဒၣ်ယံာ်ထီၣ် ယံာ်ထီၣ် ယံာ်ထီၣ် ယံာ်ထီၣ်ဘၣ်ဒီး လီၤမၢ်နီၤ, လီၤမၢ်ဘၣ်ဒီး ပမ့ၢ်ဘၣ်တဲန့ၣ် ဖးမဲာ်ဘှံးန့ၣ်မ့ၢ်နီၤ, အဝဲ ပှၤတခူၣ်လၢၤဝဲလၢၤဘၣ်နီၤ, အဝဲ ဖးဘှံးဘှံးန့ၣ် အဝဲ ပာ်ပူၣ်ထီၣ်ဝဲတၢ်ဃံမ့ၢ်နီၤ, ပာ်ပူၣ်ဝဲဒၣ်တၢ်ဃံကျါတပူၣ်န့ၣ်ဘၣ်ဒီး ပာ်ထီၣ်ဝဲဒၣ်ဖးမဲာ်ဘှံးလၢအဝဲ တၢ်ဃံပူၣ်ခိၣ်မ့ၢ်နီၤ, အဝဲပှၤသဝီဖိသ့ၣ်တဖၣ်န့ၣ်ဟဲဘၣ်ဒီး တဲနီၤ နၤက့ၤဖီန့ၢ်သ့ၣ်မုၣ် ယၤက့ၤဖီန့ၢ်ဝၣ်မုၣ်နီၤ, ဟဲပာ်ပူၣ်လီၤဘၣ်ဒီး ကုၢ်ထီၣ်က့ၤဝဲဒၣ်ဝဲ ဖးမဲာ်ဘှံးဖဲသဝီခၢၣ်သးန့ၣ်နီၤ. ကုၢ်ထီၣ်က့ၤဝဲဒၣ်ဖးမဲာ်ဘှံးဖဲသဝီခၢၣ်သးဘၣ်ဒီး ပမ့ၢ်ဘၣ်တဲန့ၣ် ကုၢ်ထီၣ်ဝဲ ကုၢ်ထီၣ်ဝဲ ကုၢ်ထီၣ်ဝဲဒီးကၠီနီၤ လၢဘၣ်ဒီး အဝဲပှၤသဝီဖိသ့ၣ်တဖၣ်န့ၣ်မ့ၢ်နီၤ, အဝဲဟဲဘၣ်ဒီးနီၤ ပှၤနီၤ သးကညီၤဘၣ်ဝဲဒၣ် ဖးဘှံးဘှံးဒိၣ်မးနီၤ, ဘၣ်မနုၤဃိလဲၣ် ဖးဘှံးဘှံးဘၣ်ကွၢ်ဆၢၣ်မဲာ်ဒီး တၢ်အၢတၢ်သီနီၤ နာ်က့ကျံနီၤ ခီဖျိလၢအဖိအိၣ်ဖျဲၣ်လီၤသီတဂၤအံၤ တၢ်နါမုၣ်ပှၢ်ဘၣ်သးအီၣ်ဝဲဒၣ်အဃိန့ၣ်နီၤ, အဝဲ တၢ်န့ၣ်မိၢ်ပှၢ်ဟဲမၤအၢမၤနးအီၤတဂၤလီၤနီၤ, တမၤအၢမၤနးဘၣ်ပှၤဒူဖိတဝီဖိဘၣ်. အဃိသတးန့ၣ်မ့ၢ်လၢ စးထီၣ်ဖဲန့ၣ်မ့ၢ်နီၤ, စးထီၣ်ဖဲန့ၣ် ဖးဘှ့းဘှးန့ၣ် အဝဲတဲဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်မ့ၢ်နီၤ, တဲဝဲဒၣ်အံၤဒုးနီၤ, ပကမၤဂ့ၤထီၣ်ဝဲဒၣ်ပတီၤ ပကရၢၢ်သ့ၣ်တဖၣ်လီၤနီၤ. အဃိသတးန့ၣ်ဒုး အဝဲခဲမုၢ်ဆ့ၣ်ဒုး ပကမၤချၢမၤဒါပသး, ပကကတဲာ်ကတီၤက့ၤဝဲဒၣ် ပကရၢၢ်သ့ၣ်တဖၣ်မ့ၢ်နီၤ, ပကမၤသီထီၣ်က့ၤ. တၢ်ဝံတၢ်နါမုၢ်ပှၢ်တဒုဒုး တမ့ၢ်လၢအလီၤမၢ်ဘၣ်, အဝဲကဟဲဒံး. အဃိသတးန့ၣ်ဒုး တဲဝဲဒၣ် တုၤမ့ၢ်လၢအဝဲ ယပျဲၢ်ထီၣ်ဝဲဒၣ်ဂၢၤမ့ၢ်ဘျီန့ၣ် ယကဘၣ်လဲၤဃုဝဲဒၣ် အဝဲမ့ၢ်လဲၣ် ပှၤလၢကဟ့ၣ်ယၤတၢ်ပီးတၢ်လီလၢ ပကမၤနၢၤဝဲဒၣ်တၢ်နါမုၢ်ပှၢ်တဒုအံၤ အအိၣ်န့ၣ် ယကဘၣ်လဲၤ. တဘျီန့ၣ် ပှၤတဝီဖိသ့ၣ်တဖၣ်န့ၣ်နီၤ, ခီဖျိလၢနီၤ အဝဲအိၣ်ဒီးတၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သးအဃိန့ၣ်နီၤ, တဘျီန့ၣ်နီၤ တုၤမ့ၢ်လၢမုၢ်ဝါထီၣ်ဘျီဒီး တဘျီမၤတၢ်ဃူမးနီၤ. နၤလဲၤကျီသ့ၣ် ယၤလဲၤကျီဝၣ်နီၤ, နၤက့လီၤယၤကါလီၤ. တဘျီဒုးနီၤ နၤဂၢၤထီၣ်ယၤဂၢၤထီၣ်ဝဲန့ၣ်နီၤ, ပမ့ၢ်တဲလၢအဆိအချ့န့ၣ်နီၤ, မၤဝဲဒၣ်မ့ၢ်လၢဂၢၤတခါန့ၣ်နီၤ တသီခံသီဝံၤနီၤ, ဝံၤဝီဒီး လဲၤဃုကျီန့ၢ်ကဒီးဝဲဒၣ်မ့ၢ်လၢသ့ၣ်တၤၡုၣ်န့ၣ်နီၤ, သ့ၣ်တၤၡုၣ်သ့ၣ်ၡုၣ်မဲန့ၣ်မ့ၢ်နီၤ, သ့ၣ်ၡုၣ်မဲတခိၣ်တခိၣ်ဘၣ်နီၤ, ပှၢ်နီၤ ဟဲက့ၤတီတံၢ်ထီၣ်ဝဲဖဲအဂၢၤခိၣ်ဒီးန့ၣ်, တီတံၢ်ထီၣ်ဝဲဒၣ်တဘျီန့ၣ်နီၤ, တီတံၢ်ထီၣ်ဝဲဒၣ်န့ၣ် မ့ၢ်ဘၣ်တဲန့ၣ် အဘၢဝဲဒၣ်မ့ၢ်လၢ ဟံၣ်ဒီဖျၢၣ်မ့ၢ်နီၤ, အဝဲ ဂၢၤခါန့ၣ် ပမ့ၢ်ဘၣ်တဲနအိၣ်တၢ်ချၢန့ၣ် နမ့ၢ်အိၣ်တၢ်ချၢန့ၣ်မ့ၢ်နီၤ, နကွၢ်ဃီၤလၢအဝဲကရၢၢ်ပူၤန့ၣ် နကွၢ်တဖျါဘၣ်, ဘၣ်မနုၤဃိလဲၣ်, ကရၢၢ်တခါနီၤဒီး အဝဲထီန့ၢ်မးဟံၣ်ဒံး. ဖဲဖဲန့ၣ်နီၤ တုၤမ့ၢ်လၢအဝဲ ဖးမဲာ်ဘှံးန့ၣ် အသံဘၣ်နီၤ, ပှၤကုၢ်ထီၣ်နီၤ ကဲထီၣ်ဝဲဒၣ်ဖးဆါချါ, ဖးဆါချါလၢာ်လံအဃိန့ၣ် ပှၤတပျံၤတၢ်နီတမံၤလၢၤဘၣ်နီၤ, ပှၤတပျံၤလၢအဝဲကဟဲက့ၤလၢၤဘၣ်အဃိသတးန့ၣ် အဝဲဖးဘှံးဘှးန့ၣ် ပျဲၢ်ထီၣ်ဝဲဒၣ်ဂၢၤဝံၤဘျီဒီး အဝဲတဲဝဲဒၣ်ပှၤဒူဖိသဝီဖိန့ၣ်နီၤ, တဲဝဲဒၣ်အံၤဒုးနီၤ, အဝဲတယံာ်တမီၢ်ဘၣ်ဒီး သးကလဲၤဃုဝဲဒၣ် ပှၤလၢကမၤစၢၤယၤလၢ တၢ်ပီးတၢ်လီလၢပကမၤနၢၤဝဲဒၣ်တၢ်မုၢ်ဃၢ်တဒုလီၤ. အဃိသတးန့ၣ် တချုးလၢယပာ်တ့ၢ်ကွံာ်ဝဲသဝီဘၣ်န့ၣ် ယအဲၣ်ဒိးဃ့ကညးလၢပှၤတဂၤဂၤလၢကကွၢ်ထွဲဝဲဒၣ် ဒူသဝီဖဲမး, မတၤဘၣ်သးကွၢ်ထွဲလဲၣ် အဝဲသ့ၣ်ကွၢ်ဝဲဒၣ်. တဘျီန့ၣ်နီၤ ပှၤဒူဖိသဝီဖိလၢနီၤ ဒိၣ်ပိာ်ခွါတီတီဒ့ဒ့ ထီထီမီမီသ့ၣ်တဖၣ်န့ၣ်နီၤ ပာ်ဖျါထီၣ်သးလၢ ကကွၢ်ထွဲဝဲဒၣ်ဒူဖိသဝီဖဲအံၤလီၤ. တဘျီနီၤ အဝဲ မိၤဆိဖးဘှံးဘှးန့ၣ် တဲဝဲဒၣ်အံၤနီၤ, နသုမ့ၢ်ကွၢ်ထွဲအီၤဒီး ယကျိဒုတအိၣ်ဘၣ်နီၤ, ယကျိဒုအိၣ်ဝဲဒၣ်တခိၣ်လီၤ. အဃိသတးန့ၣ်ဒီး ယဖ့ၣ်လီၤနၤ, ယဖ့ၣ်လီၤနသုမ့ၢ်နီၤ, နသုကွၢ်ထွဲဒူသဝီဖဲ, တဲဒၣ်ဂၢၤဒု သုတဘၣ်လိၣ်ကိၢ်ဂီၤလၢၤဘၣ်, ဂၢၤဒု ဂ့ၤဂ့ၤလီၤ. အဃိသတးန့ၣ် အဝဲကွၢ်ထွဲလီၤသုသးမ့ၢ်ဂ့ၤနီၤ, အံၤဒု ခဲမုၢ်ဆ့ၣ်ခဲတဆ့ၣ်ဒီးယလဲၤလီၤ. တဘျီအိၣ်ဝဲနီၤ, အိၣ်ဘၣ်ဒီး အဝဲတဲအမါန့ၣ်နီၤ, တဲဝဲဒၣ်မါနီၤ, အံၤဒု ယတအိၣ်ဘၣ်လီၢ်ခံဒီး အိၣ်မုာ်မုာ်နီၢ်နီၤ, တဲဝဲဒၣ် တဘၣ်လိၣ်မုၢ်မ့ၢ်ဟါန့ၣ် တဘၣ်လိၣ် စံၣ်လီၤကၠီၤဝဲဒၣ်ဖိခွါလၢ ဟံၣ်ဖီလာ်လၢတၢ်ဖျီပူၤတဂ့ၤ, အိၣ်လၢဟံၣ်ပူၤမုၢ်မ့ၢ်ဟါန့ၣ်, ဟးစၢၤအီၤဖဲမုၢ်ဆါခီထံၣ်ထံၣ်ကဲလံ. အဃိသတးန့ၣ် တၢ်ရ့တၢ်ရဝါဘၣ်ဒီးအိၣ်ဒံး, တဲအသးကဘၣ်မၤစ့ဝဲ အံၤဒု သးတခွါဒု လဲၤပူၤကွံာ်လံ ဝံၤလံတဒၣ်, ဆိကမိၣ်ဒု ဟဲက့ၤတသ့လၢၤဘၣ်. တဘျီနီၤ တဲဝဲယဲန့ၣ်ဘၣ်ဒီး တုၤလၢမုၢ်ဝါတနံၤဘၣ်ဒီး ဖးဘှံးဘှးနီၤ, အဝဲဘိၣ်ထီၣ်ဝဲဒၣ်မ့ၤဘိၣ်တဘိနီၤ, ဝံၤထီၣ်ဒီးထၢၣ် ဝံၤထီၣ်ဒီးမီၤ, ကၠီဒီးကျိ ကၠီဒီးဝၣ်ဝံၤဒီး အဝဲစံၣ်လီၤဘီလဲၤလီၤနီၤ. ဒီးအဝဲလဲၤနီၤ လဲၤတကုာ်ဝံၤဒီး အမါတဲအီၤနီၤ, တဲဒၣ်အမါကိးမးနီၤ, တဲဒၣ်ဝါ, နသးပ့ၤနီၣ်တၢ်တမံၤဧါ. ဘၣ်ဒီးဖးဘှံးဘှးန့ၣ် တဲဒၣ် ဒီးသးသးပ့ၤနီၣ်မနုၤလဲၣ်, သးတသးပ့ၤနီၣ်တၢ်တမံၤမး. တဘျီန့ၣ် အမါတဲဒၣ်သးပ့ၤနီၣ်မးနီၤ, အဝဲက့ၤကဒီးဝဲလၢဟံၣ်န့ၣ်, က့ၤဝဲက့ၤအလဲၤတကုာ်မးနီၤ, က့ၤဝံၤဒီး အမါတဲအီၤ, ဒီးနသးပ့ၤနီၣ်တၢ်န့ၣ်တနီၣ်ဧါ, ယသးပ့ၤနီၣ်မနုၤလဲၣ်. တဘျီန့ၣ်အမါန့ၣ်နီၤ, အဝဲနၢမူလၢအခိၣ်တီဒိပှၢ်န့ၣ်ထံၣ်နီၤ, ကွံာ်ဘၣ်ဒီးတဲဒၣ်, နသးပ့ၤနီၣ်ယတၢ်နၢမူ, ဘၣ်ဒီး နသးပ့ၤနီၣ်ဟ့ၣ်ဝဲဒၣ် ပခံဂၤတၢ်နၢမူမးနီၤ. တဘျီန့ၣ် အဝဲ ဖးဘှံးဘှးန့ၣ်နီၤ, နၢမူဝဲဒၣ်အမါတထံၣ်, နၢမူဝဲဒၣ်ဖိတထံၣ်ဘၣ်နီၤ, အဝဲလဲၤလီၤ. လဲၤဘၣ်နီၤ, ဟးထီၣ်ဝဲဒၣ်လၢအဝဲ ကရၢၢ်ချၢဘၣ်နီၤ, ပှၤတဝီဖိသ့ၣ်တဖၣ်န့ၣ် ပ့းဝဲဒၣ်ကရၢၢ်လၢကၠီပျီနီၤ, ပ့းဝဲဒၣ်ကျဲလၢကၠီပျီ. တဘျီန့ၣ်နီၤ, တုၤမ့ၢ်အဝဲလဲၤတၢ်ချၢဘၣ်နီၤ, လဲၤတၢ်ချၢဘၣ်လဲၤနီၤ, လဲၤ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 ဖးအံၤက့နီၤ, ကဘၣ်လဲၤဒၣ်န့ၣ် ကစၢၢ်ဖးဒိၣ်ညါနီၤ, လဲၤဃုဝဲဒၣ်တဝီမးနီၤ. လဲၤနီၤ, တၢ်တဲနီၤ အတသ့ၣ်ညါဘၣ်မးနီၤ, မ့ၢ်တဝီအိၣ်ဖဲလဲၣ်, မ့ၢ်ကၠီမနုၤအိၣ်ဖဲလဲၣ်န့ၣ် ကဘၣ်လဲၤဒၣ်န့ၣ်ဒီး ဒ်သိးပဟးတမှံပိၢ်စၢ်န့ၣ်မးနီၤ. လဲၤနီၤ, လဲၤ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 ဘၣ်ဒီး ပမ့ၢ်တဲန့ၣ် ဟးတမှံဟးကၠီကျီမးနီၤ. ဟးဘၣ်ဒီး လဲၤဝဲဒၣ်တၢ်လီၢ်န့ၣ် လဲၤဝဲဒၣ်ဖးယံာ်က့ညါမ့ၢ်နီၤ, လဲၤဝဲဒၣ်ပူၤကွံာ်တနွံခံနွံဖးယံာ်က့ တဘျီန့ၣ် ထံၣ်ဝဲဒၣ်န့ၣ်လၢပှၤဖဲးလီၤဝဲဒၣ်ခုးသီသီတဘ့ၣ်နၤဧၢ, ပှၤဖဲးလီၤဝဲဒၣ်ခုးသီသီတဘ့ၣ်, ပှၤဖဲးဝဲဒၣ်ခုးသီသီတဘ့ၣ်ဒီး တမ့ၢ်ဝဲဒၣ်ပှၤကလီကလးဘၣ်နၤဧၢ, ခုးသီသီတဘ့ၣ်ဒီး ဖးလဲၢ်ကွၢ်ကွၢ်, တၢ်တဲဒၣ် လီၤလီၤဝဲဒၣ်မနုၤလဲၣ်, ပှၤကညီနီၢ်ကီၢ်ကီၢ်န့ၣ် ဖဲးဝဲဒၣ်ခုးန့ၣ် အဂၤလၢအကယၤညါမ့ၢ်နီၤ, တၢ်လီၢ်တဘ့ၣ်န့ၣ် တမ့ၢ်ဒီးအဝဲလဲၤလီၤဝဲနီၤ လဲၤလီၤဝဲလၢအဝဲထံကျိကပၤဝဲနီၤ ပှၤနၤ, ထံၣ်ဝဲဒၣ်တၢ်ခီၣ်လီၢ်တပၤဒုးနၤ, တၢ်ခီၣ်လီၢ်, တၢ်ခီၣ်လီၢ်တခါဒုး နဲသိးအမိၢ်ပှၢ်တဂၤညါမ့ၢ်နီၤ, နဲသိးဝဲဒၣ် မိၤဆိဖါ, မိၤဆိဖါဘှံးဘှး အနီၢ်ကစၢ်ဒီတဂၤညါ တၢ်ခီၣ်လီၢ်တခါအံၤ, တဘျီန့ၣ် အဝဲပျံၤယၤနၤဧၢ, အဝဲပျံၤယၤဘၣ်ဒီး အဝဲပျံၤယၤဘၣ်ဒီး အဝဲတနီၤနီၤတရဲၣ်နၤ, ဆိကမိၣ်ဒၣ်တၢ်ခီၣ်လီၢ်တခါကဲမနုၤလဲၣ်, တၢ်လီၢ်တၢ်လီၢ်အံၤဒီး ပှၤဖဲးခုးတသီသီဒီးအံၤဒီး တၢ်ခီၣ်လီၢ်တခါန့ၣ်ထံၣ်အီၤန့ၣ်ဘျီလဲၣ်နီၤ, တဘျီန့ၣ် အဝဲပိာ်ဝဲတၢ်ခီၣ်လီၢ်နီၤ, ပိာ်ထီၣ်ဝဲတၢ်ခီၣ်လီၢ်နီၤ, ပိာ်ထီၣ် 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 ပိာ်ထီၣ်ဝဲဒီး တၢ်ခီၣ်လီၢ်တခါလဲၤတုၤဝဲဒၣ်လၢအဝဲ ထံတြီပူၤနီၤ, ထံလီၤဆူအိၣ်တတီၤ ဘၣ်ဒီးအဝဲလဲၤဝဲနီၤ, ပှၤနၤ အဝဲထံၣ်ဝဲဒၣ်တၢ်ဖးဒိၣ်နီၤ, ပှၤကညီဖးဒိၣ်တဂၤအံၤဒုးနီၤ, တဲတသ့တဲတဘၣ်လၢၤဘၣ်နီၤ, ဖးဒိၣ်ယါန့ၣ်နီၤ ကွၢ်တလၢမဲာ် တဘျီန့ၣ် ဖဲအဝဲလဲၤတုၤဘၣ်နီၤ, အဝဲပာ်တဒၢအသးလၢအဝဲလၢချၢဃံဃဲနီၤ, မ့မ့ၢ်တၢ်ဖးဒိၣ်တဒုန့ၣ်မ့ၢ်နီၤ, ပှၤကညီဖးဒိၣ်တဒုန့ၣ်ဟီဒီး တၢ်နၢဘၣ်လၢပှၤကညီကၠိနၤဧၢ, တဘျီန့ၣ် အဝဲ နၢဘၣ်မ့ၢ်နီၤ, အဝဲတဲဝဲဒၣ်မနုၤလဲၣ် အတကိးတဂၤ, တဲဝဲဒၣ်အံၤ, တၢ်နၢတခါအံၤလးလဲၣ်ဒၣ်, မ့ၢ်နကံၣ်လၢပူၤနၢပှၢ်ဟီဧါ, အဝဲလူၤနၢဝဲနီၤ, အသကိးတဲဝဲဒၣ်, အိ တၢ်ဒုးတမ့ၢ်ဝဲဒၣ် ကံၣ်လၢပူၤနၢပှၢ်ဘၣ်နီၤ, တၢ်ခါဒုးအကဲဒၣ် နဲကၠူမုၢ် နဲကၠူမုၢ်, တၢ်နၢတခါဒုးအကဲဒၣ်နဲကၠူမုၢ်လီၤ, မ့ၢ်ဧါ, တဘျီနီၤ အဝဲဟးလူၤနၢလူၤနၢဘၣ်ဒီး ဘၣ်ဒီးအဝဲတထံၣ်ဘၣ်နၤ, တထံၣ်ဘၣ်ဒီး အဝဲတဲမ့ၢ်နီၤ, တဲဝဲဒၣ်, ဒီးနမ့ၢ်ကဲဒၣ်ပှၤခူပှၤကညီဒီး ဝံသးစူၤနီၤ နလိၣ်ဖျါသးကသ့ဧါ, တၢ်နၢဘၣ်ပှၤတခါဒီး ပမၤတပ့ၢ်ဘၣ်နၤဧၢ, နအိၣ်ဖဲယံၤဒီး ပသံလီၤ, နသုနၢပှၢ်တၢ်မးနၤ နသုတစဲး, အဝဲတဲဝဲဒၣ်မ့ၢ်လဲၣ်, အဝဲ မိၤဆိဖါဘၢဘၣ်ယဲန့ၣ်မ့ၢ်နီၤ, တဘျီန့ၣ် မိၤဆိဖါဘၢဘၣ်န့ၣ် ပာ်ဖျါထီၣ်သးနီၤ, ပာ်ဖျါထီၣ်သးဘၣ်ဒီး ယအိၣ်လံအံၤနီၤ, တဘျီန့ၣ် အဝဲ တၢ်ဖးဒိၣ်ခံဒုန့ၣ် ကွၢ်ဃီဝဲနီၤ, ကွၢ်ဃီဝဲဒီး ဒီးတဲဒၣ်နဟဲမၤမနုၤဖဲတၢ်လီၢ်အံၤလဲၣ်, တၢ်တလီၢ်အံၤန့ၣ် ပဆိကမိၣ်သးလၢ ပှၤခူပှၤကညီလၢနီၢ်ဆံးဖိသ့ၣ်တဖၣ်န့ၣ် ဟဲတတုၤဘၣ်မ့ၢ်နီၤ, ဘၣ်မနုၤဃိလဲၣ် ပှၤခူပှၤကညီနီၢ်ဖိဆံးသ့ၣ်တဖၣ်န့ၣ် အသုနၢပှၢ်နၢမဟ့ရၤမးအဃိန့ၣ် ပအိၣ်လၢအကျါမၤတပ့ၢ်ဘၣ် အံၤဒီးနသုဟဲမၤမနုၤလဲၣ်, နဟဲမၤမနုၤဖဲအံၤလဲၣ်, တဲဝဲဒၣ်ယဟဲဖဲဒုး တမ့ၢ်တၢ်ဃးနီတမံၤဘၣ်, ယဟဲဖဲဒုး ယလိၣ်ဘၣ်ဝဲဒၣ်တၢ်မၤစၢၤမ့ၢ်နီၤ, ယလိၣ်ဘၣ်ဝဲဒၣ်တၢ်မၤစၢၤ, တၢ်နါမုၢ်ပှၢ်တဒုန့ၣ်နီၤ, အဝဲ အိၣ်ဝဲဒၣ်ဖဲပသဝီကပိာ်ကပၤလီၤမ့ၢ်နီၤ, အဝဲဟဲမၤအၢမၤနးဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး, ပှၤဒူဖိသဝီဖိသ့ၣ်တဖၣ်န့ၣ် ပမ့ၢ်ဘၣ်တဲန့ၣ် သူၣ်ပိၢ်သးဝးနီၤ, ဟီၣ်ကီၢ်ပသူဖိဒံဖိသၣ်သ့ၣ်တဖၣ်န့ၣ် ထံၣ်ဘၣ်တၢ်ကီကီခဲခဲ အဃိသတးန့ၣ် ယဟဲဃုဝဲဒၣ်တၢ်မၤစၢၤလီၤ. ယဆိကမိၣ်လၢ ပှၤဒူဖိသဝီဖိကအိၣ်ဖဲဖဲတဒူၣ်ဒူၣ်ဒီး ယဟးဃုဝဲလီၤ. ယဟးဃုဒီးယထံၣ်ဘၣ်နီၤ, ဒီးယထံၣ်ဝဲဒၣ်လၢတၢ်ခီၣ်လီၢ် ပှၤဖဲးခုးဖဲးသံၣ်အသီတဘ့ၣ်ဒီး ယထံၣ်ဝဲဒၣ်တၢ်ခီၣ်လီၢ်ဖးဒိၣ်တပၤ, ဒီးယဟဲပိာ်ဝဲဒၣ်တၢ်ခီၣ်လီၢ်လီၤလီၤ, ဒီးယထံၣ်ဝဲဒၣ်နသုလီၤ. အဃိသတးန့ၣ်ဒုးနီၤ နသုမ့ၢ်သူၣ်ကညီၤသးကညီၤပှၤဒီးဝံသးစူၤနီၤ မၤစၢၤယၤ, ဒ်သိးဒီးယကမၤနၢၤဝဲဒၣ်တၢ်မုၢ်ဃၢ်တဒုန့ၣ် တၢ်မုၢ်ဃၢ်, အဝဲတၢ်ဖးဒိၣ်ခံဒုန့ၣ်တဲတၢ်မုၢ်ဃၢ်, တၢ်မုၢ်ဃၢ်ကလဲၤတပိစါလဲၣ်, အဝဲတၢ်ဖးဒိၣ်ခံဒုန့ၣ်တဲဒၣ်, တၢ်မုၢ်ဃၢ်တဒုဒုး ပမ့ၢ်ဘၣ်တဲန့ၣ် အဝဲ ပှၤသံန့ၣ် အမၤအၢထီၣ်ဝဲသ့, ဒ်သိးပှၤသံလၢနီၤ ကဲထီၣ်ဝဲဒၣ်တၢ်ဃံတၢ်ကွဲသနာ်က့သ့ၣ်န့ၣ် အဝဲမၤမူထီၣ်ဝဲသ့, အဃိသတးန့ၣ် တၢ်မုၢ်ဃၢ်တဒုအၢမးနီၤ, ယခးလၢယကျိမးတပိဘၣ်, တၢ်ဒုး နကျိန့ၣ် နကျိန့ၣ်အဂ့ၤလံ, တၢ်မုာ်သးလၢ နကျိချံအီၤတဂ့ၤဘၣ်. အဃိသတးန့ၣ် တဲဒၣ် ဟဲကၠီနကျိလံ, အဝဲယကတ့နၤကျိတသီတခိၣ်. တဘျီန့ၣ် အဝဲဖ့ၣ်ထီၣ်ဝဲဒၣ်အကျိမးနီၤ, တၢ်ဖးဒိၣ်တဒုန့ၣ် ကွၢ်ဝဲနီၤ, ကွၢ်ဝဲဒၣ်အကျိန့ၣ် ကွၢ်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 ဝဲဒီး နကျိဃိန့ၣ် ယပ့ၢ်နၤဘၣ်န့ၣ်, အဝဲဖ့ၣ်လီၤက့ၤဝဲဒၣ်မနုၤလဲၣ်, အဖ့ၣ်လီၤက့ၤဝဲဒၣ် ဖးဘှံးဘှးအကျိနီၤ. တဘျီန့ၣ် အဝဲက့ၤဝဲဝဲလၢအလ့ပူၤန့ၣ် က့ၤဝဲလီၤဝဲလၢအလ့ပူၤနီၤ. က့ၤဝဲလီၤဝဲလၢအလ့ပူၤဝံၤဒီး ပမ့ၢ်ဘၣ်တဲန့ၣ် အဝဲက့ၤဟံးန့ၢ်ဝဲဒၣ်မနုၤလဲၣ်, လၢလါဖးဒိၣ်တဖျၢၣ်မးနီၤ. လၢလါဖးဒိၣ်တဖျၢၣ်ဝံၤဒီး အဝဲက့ၤဟံးန့ၢ်ဝဲဒၣ်လၢလါဖးဒိၣ်တဖျၢၣ်မးနီၤ. လၢလ့ပူၤန့ၣ် က့ၤဟံးန့ၢ်ဝဲလၢလါဖးဒိၣ်တဖျၢၣ်ပူၤဝံၤနီၤ, အဝဲဟံးထီၣ်ဝဲဒၣ်အကွဲၢ်ကၠီၤ, ဒ်သိးဒီးအကွၢ်မ့ၢ်နီၤ, အကွၢ်လၢလ့ဘ့ၣ်ပှၢ်ပူၤစၢ်န့ၣ်ဒီး အဟံးန့ၢ်ကွၢ်တဘ့ၣ်, တဘျီန့ၣ် အဝဲကၠီးဝဲနီၤ, ကၠီး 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 ကၠီးဝဲဒၣ်မနုၤလဲၣ် လၢလါတဖျၢၣ်န့ၣ်, ကၠီးဝဲနီၤ, ကၠီးဝဲ ကၠီးဝဲဒီး ပှၢ်နၤကၠီးဝဲဝံၤဒီး အတၢ်န့ၣ်ကဲအီၤလၢနီၤ ကျိလၢလါတခိၣ်နၤဧၢ ကျိလၢလါတခိၣ်န့ၣ်ဒုးနီၤ, အဝဲတၢ်ဖးဒိၣ်တဒုန့ၣ် တ့ဝဲဒၣ်န့ၣ်နီၤ ပှၢ်နီၤဂ့ၤမးနီၤ, ကျိလၢလါတခိၣ်န့ၣ်နီၤ အဝဲကၠီးဝဲဒ်န့ၣ်နီၤ ကဲအပိၢ်စၢ်ဒ်သိးဒီး အဝဲဖးဘှံးဘှးအကျိပိၢ်စၢ်လီၤမ့ၢ်နီၤ, တၢ်မၤသးကျိခိၣ်န့ၣ် ကဲလၢလါဒီခိၣ်အံၤန့ၣ် စးဖဲန့ၣ်ဘၣ်နီၤ, ဘၣ်ဒီးအဝဲပလံၤန့ၢ်ဝဲဒၣ်အပျီပူၤန့ၣ်, ပလံၤ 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 ပလံၤဘၣ်နီၤ, အတဲ ဘၣ်ဒီးပလံၤဝံၤဒီး တဲဝဲဒၣ်မနုၤလဲၣ်, တၢ်ဖးဒိၣ်တဒုန့ၣ် အတဲဝဲဒၣ်ဖးဘှံးဘှးန့ၣ်, တဲဝဲဒၣ် အံၤဒုးနီၤအံၤ, နကျိတခိၣ်ဒုးသးတ့နၤဝံၤလံ, သနာ်က့သ့ၣ် အိၣ်ဒံးအချံဒံး, အချံန့ၣ်ဘၣ်သးခးအပိၢ်စၢ်ကလဲၣ်. တဘျီန့ၣ် အဝဲ ဖးဘှံးဘှးတဲအီၤ ဒီးအခိၣ်ချံဒီးအပိၢ်စၢ်ကဲယၤနီၤ, အဝဲဖးဘှံးဘှးန့ၣ် ဘုးလီၤဝဲဒၣ် အဝဲအထၢၣ်ပူၤနီၤ ထုးလီၤဝဲဒၣ်မနုၤလဲၣ်, ပှၤသၣ်မ့ၢ်နီၤ, ဖဲဖဲအထၢၣ်ပူၤန့ၣ်, ယပိၢ်စၢ်ယဲအံၤ နတၢ်ပိၢ်စၢ်ခါအံၤဒုး တဲဒၣ် နခးတၢ်မုၢ်ဃၢ်ဒုး သံတန့ၢ်ဘၣ်နၤ, တဲဒၣ် သးကတ့နၤလၢသးနီၢ်ကစၢ်ကျိချံ, တဘျီနီၤ အဝဲဟံးန့ၢ်ဝဲဒၣ်မနုၤလဲၣ်လၢဂီၤတဖျၢၣ်, ဟံးန့ၢ်ဝဲဒၣ်လၢဂီၤတဖျၢၣ်နီၤ, တဘျီနီၤ အဝဲကၠီးဝဲနီၤ, ကၠီးဝဲ ကၠီး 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 ကၠီးဝဲဒၣ်လၢအဝဲမနုၤလဲၣ် အကွၢ်လၢဘ့ၣ်ဘၣ် လၢဘ့ၣ်ဘၣ်နီၤ, လၢဘ့ၣ်ဘၣ်တဘ့ၣ်န့ၣ်, အဝဲကၠီးဝဲဒုး ပှၤနၤကျိချံန့ၣ် ကဲထီၣ်ညါဂ့ၤတံၢ်နၤဧၢနၤ ခိၣ်ထီၣ်ကၠူပြံနီၤ တဘျီန့ၣ်တဲဝဲဒၣ်အံၤ, လၢဂီၤတဖျၢၣ်အံၤန့ၣ် တဲဒၣ်မနုၤလဲၣ်, လၢဂီၤတဖျၢၣ်နီၤ, တၢ်မုၢ်ဃၢ်တဒုန့ၣ် နခးမ့ၢ်တဘၣ်နီတမံၤဘၣ်န့ၣ် သးကမၤနၤတဖျၢၣ်လီၤ. အဝဲမၤန့ၢ်ဝဲလၢနီၤ လၢအဂ့ၤဂ့ၤမ့ၢ်နီၤ, လၢလၢနီၤ ကပီၤဆှံနီၤ ကပီၤဝါဖျီတဖျၢၣ်, အဝဲတ့ဝဲနီၤ တ့ဝဲဒၣ်အချံန့ၣ် ကၠီးဝဲမ့ၢ်နီၤ, ကၠီးဝဲဒၣ်န့ၣ် အချံန့ၣ် မ့မ့ၢ်ဘၣ်တဲန့ၣ် အိၣ်ညါဖျၢၣ်ဘျၢဆံညါ, တဲဝဲဒၣ်အံၤ ကျိချံအဖျၢၣ်ပှဲၤပှဲၤဒုး နခးဒုးကယၢလီၤဆိကမိၣ်ဒုး, နာ်က့သ့ၣ်ဒုး နခးတထံၣ်န့ၣ် မ့ၢ်ဘၣ်ဖးခဲဒီးနသံလီၤ. တဘျီန့ၣ် အဝဲဖ့ၣ်လီၤဝဲဒၣ်ကျိချံလၢဝါလၢဝါလၢဂီၤနီၤ, ဖ့ၣ်လီၤဝဲဒၣ်ဝံၤဒီး ဖးဘှံးဘှးန့ၣ် အဝဲစံးဘျုးစံးဖှိၣ်ဝဲဒၣ်ဘၣ်နီၤ တဲဒၣ် တၢ်ဘျုးလီၤနီၤ အံၤဒုး သးကဘၣ်က့ၤန့ၣ် သးဘၣ်က့ၤကွၢ်ထွဲဒံး သးဘၣ်က့ၤကွၢ်ထွဲဒံးမနုၤလဲၣ်, သးဒူဖိသဝီဖိဒံး, တၢ်ဘျုးလီၤ. တဘျီနီၤ အဝဲဖးဘှံးဘှးန့ၣ် က့ၤက့ၤဝဲလီၢ်ခံနီၤ, က့ၤဝဲနီၤ ပမ့ၢ်တဲလၢအချံနီၤ က့ၤဝဲနီၤ က့ၤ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 ဝံၤဒီး က့ၤတုၤဝဲလၢသဝီဘၣ်နီၤ, အဝဲက့ၤတုၤသဝီဝံၤဒီး က့ၤတကျီဝဲကျဲန့ၣ်, က့ၤတကျီဝဲဒၣ်အဝဲအသဝီကရၢၢ်ကျဲန့ၣ် တဝဲတီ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  တဲဝဲဒၣ် အီန့ၢ်ယကျဲဒ်ဧဲ, အီန့ၢ်ယကျဲဒ်ဧဲ, အီထီၣ်န့ၢ်ယကျဲဒ်ဧဲ. တဘျီန့ၣ် အဝဲ ဖးဘှံးဘှးန့ၣ်မ့ၢ်နီၤ ကိးပသူထီၣ်ဘၣ်ဒီး ပှၤဒူဖိသဝီဖိသ့ၣ်တဖၣ်နၢ်ဟူဝဲဒၣ်လၢဖးဘှံးဘှးန့ၣ် ဟဲက့ၤဝဲနီၤ, ပှၤနီၤ သူၣ်ခုသးခုမးနီၤ, တဘျီန့ၣ်ဒီး အဝဲအသုသ့ၣ်တဖၣ်န့ၣ်မ့ၢ်နီၤ ပှၤသဝီဖိသ့ၣ်တဖၣ်န့ၣ် ကိးလီၤသးလီၤ, ဝ့ၢ် ဖးဘှံးဘှးဟဲက့ၤတုၤလံမ့ၢ်နီၤ, တဲဝဲကိးပသူထီၣ်သးထံၣ်န့ၣ်နီၤ, တဘျီန့ၣ်ဒီး ပှၤသဝီဖိဖဲန့ၣ်သ့ၣ်တဖၣ်န့ၣ် ဟဲစံၣ်လီၤညါနီၤ ဒီတဝီနီၤ ဟဲစံၣ်လီၤဝဲလၢအဝဲ ဖးဘှံးဘှးအိၣ်န့ၣ် ဟဲစံၣ်လီၤဘၣ်နီၤ မ့မ့ၢ်အဝဲဖးဘှံးဘှးအမါဒီးအဖိအိၣ်ခိးလၢသဝီခၢၣ်သးန့ၣ် တဘျီန့ၣ် ပှၤသဝီဖိသ့ၣ်တဖၣ်န့ၣ် ထံၣ်ဝဲလၢဖးဘှံးဘှးန့ၣ် ဟဲက့ၤကၠီၤဝဲဒၣ်လၢကျိလၢလါတခိၣ်နၤဧၢ, ကျိလၢလါတခိၣ်ဒုနီၤ, ကကြ့ၢ်ကကြၢးလီၤအဲၣ်လီၤကွံညါမးအံၤလီၤ. တဘျီန့ၣ် အဝဲပှၤသဝီဖိသ့ၣ်တဖၣ်န့ၣ်မ့ၢ်နီၤ သူၣ်ခုသးခုထံၣ်န့ၣ်နီၤ, ဟဲက့ၤပိာ်ဝဲဒၣ်မနုၤလဲၣ်, ဖးဘှံးဘှးအခံန့ၣ် ဟဲက့ၤဝဲက့ၤတုၤလၢသဝီခၢၣ်သးဘၣ်နီၤ, ဖးဘှံးဘှးန့ၣ် ထံၣ်ထီၣ်ဝဲဒၣ်အမါဒီးအဖိဘၣ်နီၤ က့ၤစံၣ်ကရီဝဲလၢအမါဒီးအဖိန့ၣ်နီၤ, က့ၤစံၣ်ဖီၣ်ဟုဝဲဒီး တဲဝဲဒၣ်အဖိမုၣ်အဖိခွါန့ၣ်နီၤ, တဲဒၣ်ဖိခွါဧၢနီၤ ပၢ်ပၢ်သ့ၣ်နီၣ်ဘၣ်နၤညါ, ပၢ်ပၢ် ဟးလဲၤဒ်န့ၣ် တံာ်တာ်ဘျုးသီဒီး အဃိသတးန့ၣ် အံၤဒုး ပၢ်ပၢ်ဟဲက့ၤတုၤလံနီၤ ပၢ်ပၢ်ကအိၣ်လၢနခီၣ်ထံးလီၤ. တဘျီညါအံၤဒုး တၢ်ဝံတၢ်နါတၢ်အၢတၢ်သီသ့ၣ်တဖၣ်ဒုး ဟဲမၤတံာ်တာ်ပှၤတဘူၣ်လၢၤဘၣ်နီၤ အဝဲတဲဝဲဒၣ်အဖိခွါနီၤ. ဘျီဒုးအမါတဲအီၤဒီး နလဲၤဧါဒီး လီၤမၢ်ပ့ၤဒီး အိၣ်လီၢ်ခံဒီးသ့ၣ်နီၣ်ဘၣ်နၤယ့ၣ် တဘျီနီၤ တုၤမ့ၢ်လၢအဝဲဖးဘှံးဘှးန့ၣ် ဟဲက့ၤတုၤဘၣ်နီၤ တၢ်တဲဒၣ်အိၣ်ဘှံးအိၣ်သါအီၣ်မ့ၤအီထံဝံၤဒီး အဝဲအိၣ်ဖှိၣ်ရိဖှိၣ်လီၤနီၤ လၢအဝဲ ပှၤသဝီဖိန့ၣ် အိၣ်ဖှိၣ်ရိဖှိၣ်ဝံၤဒီး တဲဝဲဒၣ်မ့ၢ်နီၤ, တဲဝဲဒၣ်ခဲမုၢ်ဆ့ၣ်ဒုး သးတအိၣ်ဘှံးဘၣ်, ခဲမုၢ်ဆ့ၣ်ဒုး သးကလဲၤဃုဝဲဒၣ် တၢ်နါမုၢ်ပှၢ်တဒု အိၣ်တၢ်လီၢ်တၢ်ကျဲဒီးသးကစ့ကွံာ်လီၤ. တဘျီအဝဲတဲဝဲဒၣ်လၢအဝဲပှၤဒူဖိသဝီဖိဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ်ဒီး ဒ်သိးပမ့ၢ်ဘၣ်တဲန့ၣ် အသူၣ်လီၤပလိာ်သးလီၤပလိာ်မ့ၢ်နီၤ သူၣ်လီၤပလိာ်သးလီၤပလိာ်ဘျီဒီး တဲဝဲဒၣ်ဒီး မ့ၢ်ကဲန့ၣ်ကဲန့ၣ်ယါ ခဲမုၢ်ဆ့ၣ်ဒီး ပကစးထီၣ်လဲၤ ဒီးတဲသးနီၤ တဲသးဘၣ်နၢ်ဘၣ်နၢ်ဝံၤဒီးပှၤနၤ တၢ်ဖဲတၢ်တဟါန့ၣ်နီၤ နကတဲာ်ကတီၤနီၤ ကတဲာ်ကတီၤထီၣ်မနုၤလဲၣ် မ့ၢ်တၢ်ပီးတၢ်လီနီၤ တၢ်ပီးတၢ်လီလၢဘၣ်ဃးဒီးနီၤ တၢ်စုကဝဲၤသ့ၣ်တဖၣ်န့ၣ် နကတဲာ်ကတီၤထီၣ် ယၤကတဲာ်ကတီၤထီၣ်ဘၣ်ဒီး တုၤလၢမုၢ်ဆ့ၣ်ထီၣ်ဘၣ်ဒီး အသုန့ၣ်ကိးဖှိၣ်အသးဘၣ်နီၤ အသုကလဲၤလီၤနီၤ. အဃိသတးန့ၣ်နီၤ ဒီပုၢ်ဒီဝဲၢ် မိၤဆိဖးမဲာ်ဘှံးဒီး ဖးဘှံးဘှီးအပူၤဒီး ပကပာ်ပတုာ်ဆိဖဲလီၤနီၤ ပကတဲာ်ကတီၤလီၤတဘျီလီၤမး. ဒီးယတဲဒၣ်လီၤတိၢ်လီၤ မ့ၢ်လီၤတိၢ်လီၤတဲာ်မ့ၢ်အိၣ်ဒီး ဝံသးစူၤနီၤ ကွၢ်ကပၤန့ၣ် ယတၢ်ဂံၢ်စၢ်တစဲးဖိ. အဃိသတးန့ၣ် အိၣ်ဆူၣ်အိၣ်ချ့အိၣ်မုာ်ဆိပၢၤကိးဂၤဒဲး.